ထံၣ်လီၤကဒီးသးအသီတနံၤ အသီတဘျီတနံၤညါအံၤ, မ့မ့ၢ်လၢယအိၣ်ဒုး လါ October 17 သီ 2023 နီၤ, ဟါလီၤခီ 6နၣ်ရံၣ်ဘျဲၣ် 7နၣ်ရံၣ်ဘူးကဘၣ်လံ သမူသကိးသ့ၣ်နီၤ ထံၣ်လိာ်သးအသီတဘျီတနံၤညါအံၤ ယကဟဲ share န့ၢ်လိာ်သးတၢ်ကစီၣ်တဟါညါအံၤ ပကတဲန့ၢ်လိာ်သးဒီးအလဲၤက့ၤဒီးအရ့ဒိၣ်မးနီၤ, ပှၤလၢမ့ၢ်တဟဲကနၣ်လီၤဝဲတၢ်ကစီၣ်တဘိဒုးကဆူဖးဒိၣ်ညါ, အဝဲ ပကရ့ခိးန့ၢ်လိာ်သးတစဲးဖိဘျီဒုဒီး ပကတဲလဲၤတဲက့ၤဒ်သိးလၢပကနၢ်ပၢၢ်အီၤရှဲဒိၣ်ထီၣ်တစဲးဖိမ့ၢ်နီၤ, ဒီးယမၤန့ၢ်ဝဲဒၣ်တၢ်ကစီၣ်အ link သ့ၣ်တဖၣ်န့ၣ် ယပာ်လီၤဝဲဒၣ်ဖဲ YouTube တၢ်ဂီၤမူတဘိအဖီလာ်န့ၣ် လဲၤကွၢ်ဝဲဒၣ်သ့ဒီး comment တၢ်သံကွၢ်မ့ၢ်အိၣ်ဒီး ယကဟဲဖးဝဲဒၣ်လၢလီၢ်ခံကတၢၢ်န့ၣ်လီၤ. တချုးလၢအဝဲဒၣ်ယဝဲနုာ်လီၤဘၣ်ဒီး ယထံၣ်ဆိဝဲဒၣ် comment တခါလၢကွဲးဝဲဒၣ် Oh my နီၤ Joe Biden န့ၣ် go there, he can run that fast, okay. ဒီးမ့ၢ် Joe Biden ဒုး အစံၣ်အချ့န့ၣ် တဲရ့အစံၣ်မးကဲဘျးလီၤ တၢ်အတဲတၢ်မးဒၣ် oxygen ဟဲထီၣ်လၢတဝးတဝးလီၤဒီး ဘၣ်ဆၣ်သနာ်က့န့ၣ်နီၤ သမူသကိး တနံၤညါအံၤ မ့မ့ၢ်လၢ Middle East လၢနခီပၤန့ၣ် 18သီနီၤ လၢပအိၣ်ဒုဒီး 17သီမုၢ်နၤခီလံ ဘၣ်ဆၣ်န့ၣ် လၢနၤဒီး18သီဘၣ်လံ ဒီး Joe Biden န့ၣ် ကလဲၤလီၤဝဲဒၣ်ဆူကီၢ်အံၣ်စရ့လးန့ၣ်လီၤ. လဲၤမၤမနုၤလဲၣ် လဲၤမၤမတၤလဲၣ် ပကတဲလိာ်သးလၢခဲကအု danger နီၤ လီၤပျံၤဒိၣ်မး အဝဲတၢ်န့ၣ်တမ့ၢ်တၢ်လၢ တၢ်လီၢ်လၢအကဘၣ်လဲၤဘၣ် ဘၣ်ဆၣ်သနာ်က့ အဝဲလဲၤ ဘၣ်မနုၤဃိလဲၣ် အံၣ်စရ့လးကီၢ်ခိၣ်ကွဲမုာ်အီၤ လၢမဟါကအုတသီခံသီန့ၣ် အခၢၣ်စးလဲၤလီၤတဘျုးဂၤညါနီၤ အဝဲဒၣ် US minister လဲၤလီၤ သုးခိၣ်ဖးဒိၣ်လဲၤလီၤ လဲၤလီၤတဘျီခံဘျီ လဲၤလီၤနာ်က့ဖျါသးဒ်သိးလၢအတၢ်ဖံးတၢ်မၤသ့ၣ်တဖၣ်န့ၣ် တအိၣ်မဲာ်ဘၣ် ကျဲၤတၢ်တကဲထီၣ်ဘၣ်သ့ၣ်ညါဘၣ်နီၤ တုၤဒၣ်လဲာ်လၢ Joe Biden န့ၣ် ဘၣ်လဲၤလီၤလၢကစၢ်န့ၣ်လီၤ. နာ်က့ဒီး ပကတဲလဲၣ် လၢ White House နီၤ လၢ White House ခီဒီး ပှၤဘၣ်ယိၣ်ဒၣ်လၢအဂီၢ်ဒိၣ်မး ပှၤတ ကဲလဲၣ် ပှၤတဟ့ၣ်ဂံၢ်ဘၣ်လၢအကဘၣ်လဲၤဘၣ် ဘၣ်ဆၣ်သနာ်က့ အကစၢ်မၤဝဲဒၣ် အကစၢ်ဒုးအသးဆူၣ်မ့ၢ်နီၤ အကစၢ်ဒုးသးဆူၣ်လၢကဘၣ်လဲၤလီၤ ဒီး လဲၤလီၤဝဲဒၣ်တနံၤညါန့ၣ် သပှၢ်ကတၢၢ်လီၤနီၤ ကလဲၤဝဲဒၣ် သပှၢ်ကတၢၢ်ဒီး ယဆိကမိၣ်သးလၢခဲကဲလဲၤလီၤတုၤလၢအသ့ၣ်ညါဘၣ်နီၤ တၢ်ကဲ ပတဲတၢ်ကစီၣ်ဒုဒီး သိးခဲကဲအဖၢမုၢ်တမ့ၢ်ဘၣ်မ့ၢ်နီၤ တမ့ၢ်လၢပမၤတၢ်ကစီၣ်လၢနီၢ်ကစၢ် ပလဲၤလူၤတၢ်ကစီၣ်လၢပနီၢ်ကစၢ်တမ့ၢ်ဘၣ်အဃိဒီး အဝဲဒၣ်မ့ၢ်ကဲလဲၣ်ကဲလဲၣ်ဒီး တၢ်ခးနီတလဲၤလီၤမ့ၢ်တုၤ ဃီဒီးပကတဲလီၢ်ခံ sorry ပကတဲလီၢ်ခံတကဲးဒီး အဝဲန့ၣ်န့ၣ် တၢ်တခါန့ၣ် လၢပဘၣ်ပာ်သူၣ်ပာ်သးဒိၣ်မးနီၤ Joe Biden န့ၣ် တုၤဒၣ်လၢအဝဲကလဲၤလီၤဝဲဒၣ်ဆူကီၢ်အံၣ်စရ့လးန့ၣ်လီၤ. ဒီးအဝဲတၢ်လဲၤလၢအံၣ်စရ့လးန့ၣ် တဒ်သိးလဲၤဝဲဒၣ်ဆူ Ukraine အကီၢ် Kyiv ဘၣ်နီၤ လီၤဆီ ဘၣ်မနုၤအဃိလဲၣ် အဝဲ နမ့ၢ်ကွၢ်က့ၤလၢအပူၤကွံာ် Ukraine အတၢ်ဒုးကဲထီၣ်ဝံၤ Joe Biden လဲၤလီၤတုၤတဘျီက့ၤ အဝဲလဲၤလီၤန့ၣ် လဲၤလၢပကတဲလဲၣ် surprise လဲၤလၢ တဒုးသ့ၣ်ညါတၢ်ကစီၣ်နီတမံၤဘၣ်. ဘၣ်မနုၤ ဘၣ်ယိၣ်လၢတၢ်ဘံၣ်တၢ်ဘၢလၢအဂီၢ်တအိၣ်ဘၣ်န့ၣ်ဧါ အဝဲလဲၤဒီး လဲၤခူသူၣ်လီၤ မ့ၢ်တဲနီၤ လၢတဲခံသဲဒီးပၢၢ်ထီၣ်ဝံၤဒီးဟဲက့ၤလီၤ. နာ်က့န့ၣ် တၢ်ဘၣ်ယိၣ်အိၣ်ရၤမးလၢကျိဖးဒိၣ်စုလီၤသးလၢတၢ်ကပိာ်တၢ်ပာ်လၢ Russia ဒီးပမ့ၢ်ကွၢ်က့ၤလၢ Ukraine တခီပၤန့ၣ် ဟီဒုဒီး အဝဲလဲၤန့ၣ် အဒုၣ်အဒါတအိၣ်ဝးတရံးအီၤဘၣ်. အဝဲလဲၤန့ၣ် အဝဲလဲၤဝဲဒၣ်ဖဲ Kyiv အလီၢ်ခံန့ၣ် Euro ကီၢ်သ့ၣ်တဖၣ်န့ၣ်န့ၣ် safe ခဲလၢာ်လီၤနီၤ တၢ်ဘၣ်ယိၣ်တအိၣ်ဘၣ်ဒီး အဒုၣ်အဒါန့ၣ် အိၣ်ဝဲဒၣ်ထဲလၢအမဲာ်ညါန့ၣ်လီၤ. ဒီးစီၤစူၤဖါယံၤလၢအဝဲလဲၤဝဲဒၣ်လၢ Ukraine အဝ့ၢ်ခိၣ် Kyiv လၢအလဲၤဟးလၢညါ အလဲၤလီၤအိၣ်သကိးဝဲဒၣ် ဒီး Ukraine န့ၣ်မ့ၢ်နီၤ ဒီးမ့မ့ၢ်လၢအတၢ်လဲၤလၢအံၣ်စရ့လးတဘျီညါန့ၣ် အလီၤဆီ အဝဲဒုၣ်ဒါအိၣ်ဝးတရံးအီၤလီၤ. အဃိသတးန့ၣ် danger ဒိၣ်မး အဃိန့ၣ်ဒီး ယကတဲခဲကအုနီၤ ဘၣ်ဆၣ်သနာ်က့ဒီး ယကတဲဆိဝဲဒၣ်လၢတၢ်ဂ့ၢ်လၢအဂၤတစဲးဖိ တခါန့ၣ် ပမ့ၢ်တဲလဲၤဖးထီ ပကတဲန့ၢ်လိာ်သးဒီးလဲၤက့ၤ ဒီးယမ့ၢ်တဲတၢ်ကစီၣ်ပှၤတနီၤ ဘၣ်ယတဲတၢ်ကစီၣ်န့ၣ် အိၣ်ညါမံးနံး30ဘၣ်ဘျီ အိၣ်ညါမံးနံး40ညါတနီၤ တဲကနၣ်မးတဘျဲဒံးဘၣ် တဲဒံးတဲဒံးဒီး အဃိန့ၣ် ယကတဲညါတဟါညါအံၤ ပှဲၤနၣ်ရံၣ်လၢသ့ၣ်ညါဘၣ်နီၤ မ့မ့ၢ်မံခ့ကျါဒီးက့ၤမံဝံၤလီၤ ယကတဲမ့ၢ်နီၤ ကတဲ အဝဲ အဃိသတးန့ၣ်နီၤ ပကကွၢ်ဝဲဒၣ် comment ဟဲကုစဲးဖိနီၤ ယကဒုးနဲၣ်ဆိဝဲဒၣ်တၢ်ဂီၤတဘ့ၣ်သမူသကိး ပကဟဲ မ့ၢ်သ့ ပဟဲ share န့ၢ်လိာ်သး တချုးလၢယကလဲၤတၢ်ကစီၣ်ဘၣ်န့ၣ်ဒီး ပကကွၢ်နၢ်ပၢၢ်ဆိပသးလၢဟီၣ်ခိၣ်ဂီၤတစဲးဖိ ဒ်သိးလၢပသ့ၣ်ညါဝဲဒၣ်ခဲခဲအံၤ တၢ်မၤအသးလၢ တၢ်လီၢ်ဖဲလဲၣ်မ့ၢ်နီၤ ကိးတဖိတဒူၣ်ဒီး တၢ်ယတဲတၢ်ကစီၣ်ဒီး မ့ၢ်ထံၣ်ဘၣ်ဟီ ကွၢ်ဖဲဖဲအံၤနီၤ အဝဲ သုထံၣ်ဧါဟီၣ်ခိၣ်ဂီၤဘ့ၣ် ယဆိကမိၣ်သုထံၣ်နီၤ အဝဲအံၤနီၤ ဟီၣ်ခိၣ်လၢပအိၣ်ခဲခဲတဘ့ၣ်န့ၣ် ဒီပုၢ်ဝဲၢ်တၢ်အိၣ်ဝဲဒၣ်လၢမုၢ်ထီၣ်မုၢ်နုာ် အဝဲအံၤမုၢ်ထီၣ် အဝဲအံၤမုၢ်နုာ် အဝဲအံၤကလံၤစိး အဝဲအံၤကလံၤထံး အကဲတၢ်တခါဒီး အကဲအတဖျၢၣ်ဘၣ်မ့ၢ်နီၤ လၢပှၤဒါလီၤဝဲဒၣ်ဖးလဲၢ်ဒီဘ့ၣ်န့ၣ် အဖျါမၤသးကအံၤ နာ်က့န့ၣ် နမ့ၢ်က့ၤကွၢ်လၢဟီၣ်ခိၣ်ဖျၢၣ် လၢဒ်သိးလၢပကွၢ်ဝဲဒၣ် global လၢအကဝီၤကျိာ်မုၢ်လူၢ်ကိၣ်ဟဲဒၣ်ဒ်န့ၣ် အဝဲဒၣ်အံၣ်စရ့လးန့ၣ် အိၣ်ဝဲဒၣ်ဖဲဖဲအံၤ အံၣ်စရ့လးအိၣ်ဖဲနီၤ အံၣ်စရ့လးန့ၣ် အိၣ်ဝဲဒၣ်လၢဟီၣ်ခိၣ်လၢပအိၣ်တဖျၢၣ်အံၤ အခၢၣ်သးတီတီလီၤ. နမ့ၢ်ကွၢ်န့ၣ်နီၤ အဝဲအံၤ တၢ်မ့ၢ်သးဟီၣ်ခိၣ်ဂၤဒ်သိးယတဲန့ၣ် အဝဲခီဖျိသးလၢပှၤဒါလီၤဝဲဒၣ်က့ၤအဖီခိၣ်န့ၣ် အဝဲဖျါဝဲဒၣ်က့ၤအံၤ နီၢ် နာ်က့န့ၣ်န့ၣ် မ့ၢ်က့ၤမၤမိၢ်လူၢ်ကိအီၤ ကဲသးဟီၣ်ခိၣ်ဖျၢၣ်န့ၣ် မ့ၢ်မိၢ်လူၢ်ကိန့ၣ် အံၣ်စရ့လးန့ၣ် အိၣ်ဝဲဒၣ်တီၢ်ဖဲတၢ်ခၢၣ်သး လၢ meter နီၢ် ခၢၣ်သးဆှံလီၤ. ဒီးဖဲဖဲတၢ်လီၢ်ဖဲပကိးဝဲဒၣ်ဖဲဖဲတပၣ်န့ၣ် ကဲဝဲဒၣ် Middle East မ့ၢ်နီၢ် ဖဲဖဲန့ၣ် တၢ်လီၢ်တပၣ်လၢပကိးဝဲဒၣ် Arab country Arab ကီၢ်သ့ၣ်တဖၣ်န့ၣ် အိၣ်ဝးတရံး ဒီးဒ်သိးပတဲန့ၣ် မ့ၢ်ဝဲဒၣ်အံၣ်စရ့လးဒုၣ်ဒါလဲၤလဲၤလီၤ ကွၢ်သုးဘူးဒီးဟီၣ်ခိၣ်ဂီၤစဲးဖိနီၢ် အဃိသတးန့ၣ် အဝဲအံၤ ပီၣ်လဲၣ် Mediterranean န့ၣ် တၢ်ဘ့ၣ်မ့ၢ်နီၢ် အံၣ်စရ့လးကီၢ်အိၣ်ဝဲဒၣ်ဖဲအံၤ ဖဲဖဲန့ၣ် Egypt နီၢ် ဖဲဖဲန့ၣ် Egypt ယကမၤဒိၣ်ထီၣ်ဟီၣ်ခိၣ်ဂီၤစဲးဖိ သုကွၢ်ဖျါနီၢ် ဆိကမိၣ်သုကွၢ်ဖျါနီၢ် အဃိတၢ်တဘ့ၣ်အံၤဒီးကဲ Egypt မ့ၢ်နီၢ် အဝဲအံၣ်စရ့လးကီၢ်တဘ့ၣ်အံၤနီၢ် တဝဲနီၢ် အံၣ်စရ့လးကီၢ်တဘ့ၣ်အံၤ သုကထံၣ်ဝဲဒၣ် အဝဲ အံၣ်စရ့လးန့ၣ် အဝ့ၢ်ခိၣ်အိၣ်ဝဲဒၣ်ဖဲလၢမ့ၢ်နီၢ်အံၤ Tel Aviv န့ၣ် အဝဲအံၣ်စရ့လးအဝ့ၢ်ခိၣ်န့ၣ်အိၣ်ဝဲဒၣ်ဖဲအံၤနီၢ် မ့ၢ်တဲန့ၣ် အိၣ်ဝဲဒၣ်လၢအယဲၢ် Mediterranean Sea ပီၣ်လဲၣ် Mediterranean Sea အကၢၢ်ခိၣ်ပူၤမ့ၢ်နီၢ် အဝဲအံၤန့ၣ် ပကိးလၢ Tel Aviv မ့ၢ်နီၢ် အဝဲအံၣ်စရ့လးဝ့ၢ်ခိၣ်အိၣ်ဝဲဒၣ်ဖဲအံၤနီၢ် သုကွၢ်ဝဲဒၣ်ဂ့ၤမးနီၢ် အဝဲအံၤန့ၣ် ကွၢ်တၢ်ဂီၤအံၤ မိၣ်သးလဲၤဟးညါ အဝဲအံၣ်စရ့လးဝ့ၢ်ခိၣ်မၤသးနီၢ် အန့ၣ်တခါ ဒီးဖဲမဟါကယတဲဝဲဒၣ် State of Palestine န့ၣ် အဝဲ confuse တၢ်တခါအံၤ အါတက့ၢ်ပှၤကညီ အဝဲ confuse မ့ၢ်နီၢ် အဝဲန့ၣ်မ့ၢ်တမၤန့ၢ်လီၤတံၢ်လၢဆဲးဘၣ်န့ၣ် confuse ယၤနာ်က့န့ၣ် ယဃုဖးယံာ်လံ ကလိၣ်လိၣ်ယကနၢ်ပၢၢ်န့ၣ် အဝဲယဃုသ့ၣ်ညါဃးဃ့ ကိးညါလၢတၢ်ဒုးတခါဟဲပၢၢ်ထီၣ်မးဒီး အဝဲယတၢ်နာ်က့ make sense ခီက့ၤ မ့ၢ်တ make sense ဘၣ်န့ၣ် ယကနၣ်လၢညါလၢလံအတရှဲဘၣ်န့ၣ် အံၣ်စရ့လးကီၢ်တဘ့ၣ်အံၤန့ၣ် အံၣ်စရ့လးကီၢ်တဘ့ၣ်အပူၤန့ၣ် အဝဲဒၣ်အံၣ်စရ့လးအိၣ်ဖဲအံၤ Palestine အိၣ်ဖဲထဲ Palestine န့ၣ် အိၣ်ဒီးခံဒူၣ်ကဒီး မ့ၢ်ဧါ အဃိဒီးတၢ်လၢပကိးဝဲဒၣ် ယကတဲသ့ၣ် ယတဲတဘျုးဘျီလံနာ်က့ ယကတဲသ့ၣ်နီၣ်အသီတဘျီနီၤ အဝဲအံၤန့ၣ် West Bank နီၤ ဒီပုၢ်ဝဲၢ်နကထံၣ်ဝဲဒၣ်တၢ်တတိၤတပျ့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  အကဆူးတခါအံၤ ပကိးဝဲဒၣ်လၢ West Bank နီၤ တၢ်တဘ့ၣ်န့ၣ်ကဲ West Bank န့ၣ် ပှၤ Palestine အိၣ် ပှၤ Jew ဖိအိၣ် မ့မ့ၢ်လၢပကိးဝဲဒၣ် State of Israel န့ၣ် တၢ်တဘ့ၣ်အံၤ အဝဲတၢ်တဘ့ၣ်အံၤန့ၣ် Palestine လိၤတအိၣ်ဘၣ်နီၤ Palestine အိၣ်တဂၤမးန့ၢ်ဘၣ် အံၣ်စရ့လးနီၢ်ကံၣ်ကၠီက့ၤအိၣ်လၢနလီၢ် အလီၢ်န့ၣ် ပှၤပာ်န့ၢ်အီၤလၢ Gaza ဖဲအံၤ ဖဲ Gaza Strip လၢတၢ်ဒုးမၤသးခဲက့ၤ တၢ်တတီၤအံၤနီၤ အဃိန့ၣ်ဒ်သိးပတဲန့ၣ် ခဲထံဖိကီၢ်ဖိန့ၣ် စံၣ်တဘၣ်ဘၣ်နီၤ ဖဲဖဲန့ၣ် ကျဲပံာ်လၢကၠီ အိၣ် Rafah တဘိဒီးပှၤအဝဲ Egypt တအိးထီၣ်ဘၣ် အဃိန့ၣ် အိၣ်ကျဲအိၣ်တ့ၢ်တဘိလီၤ ဘၣ်ဖုးလီၤလၢပီၣ်လဲၣ်ပူၤလီၤနီၤ အဝဲန့ၣ်တခါလီၤ အဃိန့ၣ်ဒီး အဝဲန့ၣ် West Bank နီၤ West Bank န့ၣ် ပှၤဖီၣ်တၢ်စုတၢ်ဝဲၤလၢ Palestine အိၣ်တဖု ပကိးလၢ Islamic Jihad နီၤ လၢ Gaza န့ၣ် Palestine ပှၤဖီၣ်တၢ်စုဝဲၤအိၣ်တဖုလၢအထီဒါဝဲဒၣ်အံၣ်စရ့လး ပကိးဝဲဒၣ်လၢ Hamas ဒီးပှၤခံဖုအံၤန့ၣ် Palestine ခံဖုလၢာ်လီၤ မ့ၢ်တဲန့ၣ်နီၤ ပှၤကလုာ်လၢအမ့ၢ်ဝဲဒၣ် Muslim လီၤ ဘၣ်ဆၣ်သနာ်က့န့ၣ် အဝဲတဘၣ်လီၤသးဘၣ် ပှၤခံဖုအံၤနီၤ အဝဲဒၣ်တဘၣ်လီၤဒီးအသးဘၣ်နီၤ တဘၣ်လီၤသးဘၣ်အဃိသတးန့ၣ်ဒီး အဝဲအံၤန့ၣ် တၢ်လီၢ်လၢပကိးဝဲဒၣ် West Bank န့ၣ် အိၣ်ဖဲအံၤ အဃိန့ၣ် ပတဲန့ၣ်ဘၣ်တၢ်ဟဲ West Bank ဖဲလၢ1948 UN နီၤလီၤဝဲဒၣ်ဖဲန့ၣ် နအိၣ်ဖဲအံၤ ပှၤဒူၣ်အိၣ်ဖဲအံၤ အံၣ်စရ့လးအိၣ်ဖဲအံၤ ဘၣ်ဆၣ်ဖဲဖဲန့ၣ် အိၣ်ယီသးဒ်သိး Jew ဒီး Palestine ပတဲန့ၣ်မ့ၢ်နီၤ ဖဲ West Bank အံၤန့ၣ် တၢ်တပၣ်အံၤန့ၣ် မ့မ့ၢ်လၢ Gaza တလိၣ်အံၤန့ၣ် အံၣ်စရ့လးတယီဘၣ် Jew ဖိတအိၣ်ဘၣ်အိၣ်ထဲ Palestine လီၤ ဒီးဒ်သိးပတဲန့ၣ် ပှၤဒိၣ်ခါသဲးအိၣ်ဖဲလဲၣ်ဖဲလဲၣ် ဟဲစံၣ်အိၣ်ဖဲန့ၣ် အိၣ်စ့ၢ်ကီးဝဲဒၣ်လၢ Gaza Strip တခါအံၤအပူၤအံၤနီၤ ဘၣ်ဒီးဖဲန့ၣ် တၢ်တဘ့ၣ်ကဲအံၣ်စရ့လးအဃိန့ၣ် အံၣ်စရ့လးအခိၣ်န့ၣ် ပကိးလၢ Tel Aviv မ့မ့ၢ်လၢ Jew ဒီးအဝဲဒၣ် Jew ပှၤ Jew ဖိအိၣ်ဝဲဒၣ်ဖဲ West Bank တရၢအပူၤန့ၣ် ပကတဲလဲၣ် အဝဲတၢ်တခါပကိးဝဲဒၣ်လၢ Jerusalem အဝ့ၢ်န့ၣ် တၢ်လၢ Jerusalem အဝ့ၢ်န့ၣ် မုာ်မးဒီး အဝဲသုကွၢ်ဝဲဒၣ်အဝဲကစၢ်ယ့ၣ်ၡူးခရံာ် အတၢ်လီၢ်တၢ်ကျဲ ပှၤလၢလဲၤဟးဘၣ်ယဲ ယလဲၤတတုၤဘၣ် ယဘၣ်သးလဲၤတဘျီက့နီၤ ယအိၣ်ခိးကွၢ်စ့ၢ်ကီးလၢတၢ်ဒုးမ့ၢ်တအိၣ်ဘၣ်လဲၤဟးတဘျီ တမ့ၢ်ယံၤပသ့ၣ်ယံၤဘၣ် နဒခံခိၣ်ကယဲ Excuse me. Excuse me, sorry နီၤ. အဝဲနီၤ, အဃိန့ၣ် ပကွၢ်ရှဲဝဲဒၣ်ဟီၣ်ခိၣ်ဂီၤဘ့ၣ်စဲးဖိလီၤ ပကနၢ်ပၢၢ်နီၤမး. အဃိန့ၣ် ယတဲဝဲဒၣ် state of Palestine နီၤ တဲဝဲ state မ့ၢ် country လဲၣ်. State ဒီး country ဒီး နၢ်တပၢၢ်အီၤ တၢ်လၢ state န့ၣ် အိၣ်ဝဲဒၣ်လၢ country အကိာ်ပူၤမးနီၤ. ဒီး state န့ၣ် state လီၤ ဒ်သိးပတဲပှၤကညီနီၤ ကိးလၢကီၢ်စဲၣ် ပှၤကညီနီၤ ကီၢ်ရ့ၣ်ဧါ မ့ၢ်ဧါ ဘၣ်ဆၣ်သနာ်က့ဒီး အဝဲသ့ၣ်ပှၤ အိၣ်ဝဲဒၣ်ဖဲဖဲတၢ်နီၤန့ၢ်အီၤ ဒ်သိးပတဲန့ၣ် အဝဲတၢ်နီၤန့ၢ်အီၤန့ၣ်န့ၣ် လၢအဝဲဖးယံာ်ဖးယီၤလံ အဃိသတးန့ၣ်ဒီး တၢ်အိၣ်သကိးဝဲဒၣ်စ့ၢ်ကီးန့ၣ် တဘၣ်လီၤအသးဘၣ်. ဘၣ်မနုၤအဃိလဲၣ် အံၣ်စရ့လးလီၢ်ကီဝဲဒၣ်လၢအကစၢ်ကီၢ်, ယတဲတၢ်ကမၣ် Palestine လီၢ်ကီဝဲဒၣ်လၢအကစၢ်ကီၢ် ဘၣ်ဆၣ်သနာ်က့ဒီး ပှၤဒုးအီၣ်လၢ state ဒီး အိၣ်ဝဲဒၣ်လၢမ့ၢ်တဲန့ၣ် control သ့ၣ်တဖၣ်န့ၣ် တလၢပှဲၤဘၣ်. ဘၣ်ဆၣ်သနာ်က့န့ၣ် ထံဖိကီၢ်ဖိန့ၣ် အိၣ်ဝဲသ့လီၤ အံးစ့လီၤ နာ်က့လၢပှၤဖီၣ်တၢ်စုကဝဲၤတရၢန့ၣ်ဟီနီၤ. အဃိန့ၣ်ဒီး ပကွၢ်သ့ၣ်နီၣ်လီၤကသး အဝဲဒၣ် sorry အဝဲဟီၣ်ခိၣ်ဂီၤတဘ့ၣ်အံၤနီၤ အဃိန့ၣ်န့ၣ် အိၣ်ဝဲဒၣ်သၢက့ သၢက့န့ၣ် ပနၢ်ပၢၢ်လံနီၤ တဲသ့ၣ်နီၣ်သီသီတဘျီန့ၣ် အံၣ်စရ့လး Gaza Strip တၢ်ဒုးကဲထီၣ်သးဖဲန့ၣ် အိၣ်ဝဲဒၣ်ပှၤ Palestine Hamas အိၣ်ဝဲဒၣ်ဖဲအံၤ West Bank န့ၣ် အိၣ်ဝဲဒၣ်ဒီး Palestine အိၣ်ယီသးဒီး Jew ဒီးဖဲဖဲန့ၣ် ပှၤဖီၣ်တၢ်စုကဝဲၤအိၣ်တဖုပကိးဝဲဒၣ် Islamic Jihad ဘၣ်ဆၣ်သနာ်က့န့ၣ် ပှၤခံဖုအံၤန့ၣ်နီၤ Hamas ဒီးန့ၣ် တဘၣ်လီၤသးထဲန့ၣ်ညါဘၣ်. အတဘၣ်လီၤသးဘၣ်ဆၣ်သနာ်က့န့ၣ် မုၢ်တနံၤလၢတၢ်မၤအၢဝဲဒၣ်န့ၣ် ပှၤကလုာ်န့ၣ် အဟူထီၣ်လီၤ အကဟူထီၣ်တၢ်လီၤ. တၢ်မၤကဲကဲဒၣ်တဟူတၢ်ဒံးဘၣ် နာ်က့အဝဲမၤသးလၢဒ်သိးထံၣ်ဘၣ်ဝဲဒၣ် Palestine ဖိလၢအိၣ်ဝဲဒၣ်ဖဲ Gaza ဖဲအံၤ တၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် ပတတဲလၢအဂ့ၢ်လၢၤဘၣ် ပတဲလၢမဟါဒူဘျီလံ ဒီးသုမ့ၢ်လဲၤကွၢ်ဝဲဒၣ်တၢ်ကစီၣ်လၢ YouTube ပှၤဖဲလီၤဝဲ CBC News ဖဲလီၤန့ၣ် သုကထံၣ်လီၤအဝဲဒၣ်တၢ်ကစီၣ်ရှဲလီၤဝဲဒၣ်ပှၤဘၣ်ဒိဘၣ်ထံး တၢ်ကီတၢ်ခဲတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်ဒီး ပထံၣ်ပှဲၤမဲာ်ပှဲၤနါလီၤနီၤ အဃိဝဲအဃိသ့ၣ်န့ၣ် ပှၤသ့ၣ်တဖၣ်န့ၣ် innocent people လီၤ ဘၣ်တူၢ်ဘၣ်တၢ်ခဲခဲအံၤ နကလဲၤဒိၣ်ဒံးတူၢ်သ့ဧါနီၤ ပှၤကလုာ် Palestine အဃိသတးန့ၣ်ဒီး အဝဲန့ၣ်န့ၣ် တၢ်ဘၣ်ယိၣ်အိၣ်ထီၣ်စ့ၢ်ကီးဝဲဒၣ် ဘၣ်ဆၣ်သနာ်က့န့ၣ် အဝဲဒၣ် ပှၤလၢအဖီၣ်တၢ်စုတၢ်ကဝဲၤလၢအအိၣ်ဝဲဒၣ်လၢ ဖဲတဖုန့ၣ် ခဲခဲအံၤဒုးကဟူးထီၣ်ဝဲအဂီၢ်န့ၣ် အကၠီၤစုယံၤတကဲးဒံး တချုးလၢပှၤတဖုကဟူးထီၣ်ဘၣ်န့ၣ် ပှၤကဟူးထီၣ်ဆိဝဲဒၣ်လၢ Lebanon လၢ ခီဒံးကွၢ်ဝဲဒၣ် တၢ်ဟီၣ်ခိၣ်ဘျီအိၣ်ဖျဲၣ်လံ Lebanon အိၣ်ဖဲမ့ၢ်နီၤ Lebanon ဖဲန့ၣ် ပတဲဝဲဒၣ်လၢ Hezbollah န့ၣ် ပှၤဖီၣ်တၢ်စုကဝဲၤဖိတဖုဒံး လၢအပူထီၣ်လီဒၣ်ပှၤအၢပှၤသီန့ၣ် အိၣ်ဝဲဒၣ်ကိးဝဲဒၣ်လၢ Hezbollah န့ၣ် အိၣ်ဝဲဒၣ်ဖဲအံၤ ပှၤတဒူၣ်အံၤန့ၣ် ကဟူးထီၣ်ဆိ အကဟူးထီၣ်ဆိသ့ၣ် အဟူးထီၣ်လံအခး စဲးပြဲးစဲးပြဲး fighting fight ဝဲဒၣ်လံ ယကက့ၤပ့ၤဝဲဒၣ် တၢ်တဘ့ၣ်အံၤဘျီဒုး ယကက့ၤအီၣ်တၢ်ဂီၤမူနီၤ ယမဲာ်သၣ်တဖျါလီၤ ယတဲယတယာ်တဘၣ်လီၤ မ့ၢ်ယတဲဒၣ် ပှၤကနၣ် ပှၤတကနၣ် ယဒွးတဘၣ်လၢၤ ယက့ၤရှဲန့ၢ်လိာ်သးတၢ်ဂီၤမူကဲး ဆိန့ၣ် ဟီၣ်ခိၣ်ဂီၤဘ့ၣ်ပနၢ်ပၢၢ်လံမ့ၢ်နီၤ အဝဲန့ၣ် အံၣ်စရ့လးအကီၢ်ပူၤန့ၣ် ပတဲဝဲဒၣ် State of Palestine အိၣ်ဝဲဒၣ် Gaza အံၣ်စရ့လး State of Israel အဝဲတခါန့ၣ် West Bank ရှဲလံနီၤ မ့ၢ်ရှဲတရှဲလၢ မ့ၢ်တရှဲဘၣ်ကျဲမၤဘၣ်လၢၤဘၣ် Good morning, good morning. အဃိသတးန့ၣ်ဒီး အဝဲခဲခဲအံၤန့ၣ် ပှၤဘၣ်ယိၣ်ဝဲဒၣ်လၢ ခဲခဲအံၤန့ၣ် ပှၤကဟူးထီၣ်ဝဲဒၣ်တၢတဖုန့ၣ် ပတဲဝဲဒၣ်လၢ Hezbollah ပှၤဖီၣ်တၢ်စုတၢ်ဝဲၤတဖု Hezbollah အိၣ်ဝဲဒၣ်လၢ Lebanon ခဲခဲအံၤန့ၣ် အဝဲသ့ၣ်ခးလီၤအသးဒီး အံၣ်စရ့လးသုးလၢ ကလံၤစိးတခီပၤ ပတဲတ့ၢ်မးလၢကီၢ်ဆၢန့ၣ် ပဆိကမိၣ်အီၤဒီး ပထံၣ်တမုာ်အညီညီလၢအဝဲဒၣ်ဘၣ်မနုၤဃိလၢအကီၢ်န့ၣ် အိၣ်တၢ်ခိၣ်ဒီန့ၣ်ဧါ Lebanon ဘျီဒီးကီၢ်ဆၢဒီး အဝဲခးဝဲဒၣ်လၢအံၣ်စရ့လးဖဲဖဲန့ၣ် ဒီးအတၢ်ဘူးဝဲဒၣ်လၢအံၣ်စရ့လးဝ့ၢ်ခိၣ်န့ၣ် ခးအါယၤ ဒီးခးဝဲဒၣ်ခဲခဲန့ၣ် တမ့ၢ်ဒ်လၢပတဲဝဲဒၣ်လၢ war ဒံးဘၣ် လၢ Hezbollah ဒီး အဝဲအံၣ်စရ့လးန့ၣ် ပတဲဒၣ်လၢ fighting မ့ၢ်တဲလီၤန့ၣ် အ့ၣ်လိာ်သးယိယိဒံးလီၤ အ့ၣ်လိာ်သး မ့ၢ်တဲလၢ war ဘျီအပတီၢ်န့ၣ် ဒ်သိးလၢ Gaza န့ၣ် Gaza န့ၣ် non stop လီၤခဲခဲ ကျိဖးဒိၣ်လီၤ ကဘီယူၤလၢတဲလီၤ မ့ၢ်ပိၢ် non stop လီၤနီၤ အဝဲဒၣ်11 သီလံ အဝဲန့ၣ် ပတဲဝဲ war မ့မ့ၢ်လၢ ခဲခဲ Hezbollah လၢအဝဲ Lebanon ဒီးလၢအဝဲဒၣ်လၢန့ၣ်တခီပၤန့ၣ် အံၣ်စရ့လးန့ၣ် ပတဲလၢထိလိာ်သးအ့ၣ်လိာ်သး တနာ်လိာ်သးဘၣ်ဖၢဒံးလီၤ နာ်က့ ပတတဲလၢ war ဒံးဘၣ် ဘၣ်ဆၣ်သနာ်က့နီၤ အဝဲဒၣ် Hezbollah န့ၣ် တဲဝဲဒၣ်လၢ ready လၢ war လံနီၤ ဆီလီၤဝဲဒၣ် air defense လၢ ဘၣ်တၢ်ဟ့ၣ်အီၤလၢ Russia ဆီလီၤဝဲဒၣ်ကျိဖးဒိၣ်အချံ လၢတၢ်ဟ့ၣ်အီၤလၢ Iran အသုးသ့ၣ်တဖၣ်န့ၣ် အိၣ်ဝဲဒၣ်တဘျုးဖုစ့ၢ်ကီး သုကွၢ်ဝဲဒၣ်ဖဲဖဲန့ၣ် အဝဲ Hezbollah အဖှဲးမၤတၢ်ဒ်အံၤနီၤ အဝဲန့ၣ် နကွၢ်နီၣ်တယၢ်လီၤဆီ အဝဲတဒ်သိး Hamas ဘၣ် Hamas န့ၣ် ခိၣ်ဖၢၣ်လါ အဝဲ ပှၤတဒူၣ်န့ၣ်ဟီဒုန့ၣ် ပကတဲလဲၣ် ready လံ မ့ၢ်တဲန့ၣ် ပကတဲနီၢ်သး Hezbollah အဂ့ၢ်တစဲးဖိနီၤ တစဲးဖိလီၤ အဝဲမ့ၢ်တဲဒီးအိၣ်န့ၣ် အိၣ်အါရၣ် ဘၣ်မနုၤဃိလဲၣ် အဝဲတၢ်သဘံၣ်သဘုၣ်သ့ၣ်တဖၣ်န့ၣ်နီၤ ဖဲလၢ ပကတဲလဲၣ် 2006 န့ၣ် Hezbollah ခးလီၤအသးဒီး အံၣ်စရ့လးတဘျီ ဖဲဖဲန့ၣ်ခါန့ၣ် ဘၣ်ဒိသံဖးရးနီၤ အဝဲ ဖဲဖဲန့ၣ်အဆၢကတီၢ်န့ၣ် Hezbollah န့ၣ်န့ၣ် အလဲၤဖီၣ်န့ၢ်ဝဲဒၣ်အံၣ်စရ့လး ကဘီယူၤ ပှၤနီၣ်ကဘီယူၤဖိခံဂၤ ဖီၣ်န့ၢ်ဝဲဒၣ်ဒီးက့ၤကွဲဝဲ ဒ်သိးပတဲတၢ်လၢအံၣ်စရ့လးန့ၣ် နလဲၤမၤအပှၤန့ၣ် ဘၣ်တဲလၢသုးတဂ့ၤနီၤ ထံဖိကီၢ်ဖိတဂၤတၢ်လဲၤန့ၣ် နလဲၤခးသံအတၢ်တဂၤ နလဲၤကွဲအတၢ်တဂၤ နလဲၤဖီၣ်တၢ်တဂၤတန့ၢ်ဘၣ် အဃိသတးန့ၣ်ဒီး ဖဲန့ၣ်ကဲထီၣ်သးလၢ အ့ၣ်လိာ်သးမ့ၢ်ဧါ ခးလိာ်သးဆၢကတီၢ်ဖဲန့ၣ်န့ၣ်ဒီး တၢ်ဒုးန့ၣ်ယံာ်ဝဲဒၣ်34 သီ ဖဲ 2006 န့ၣ် တၢ်ဒုးယံာ်ဝဲဒၣ်34 သီ ဘျီဒုန့ၣ် အဝဲ ဖဲဖဲန့ၣ် တၢ်ဒုးဖဲန့ၣ်အခါန့ၣ် နၢၤဆူနီတဂၤဘၣ် ဘၣ်ဆၣ်သနာ်က့ ဖဲတၢ်ဒုးအဖၢမုၢ်န့ၣ်နီၤ အံၣ်စရ့လးမၤသံဝဲဒၣ်ပှၤ Lebanon မ့ၢ်ဝဲပှၤ Lebanon န့ၣ် ပှၤ Hezbollah သံသုးသံတနီၤ ဘျီဒုဒီး အဝဲပၣ်ဃုာ်ဒီးပှၤထံဖိကီၢ်ဖိလၢတကျၢၢ်ထံကျၢၢ်ခိၣ်ဘၣ်ဒီး ပတဲမ့ၢ်နီၤ တနီၤ ဖဲဖဲန့ၣ် အဝဲဒၣ် ပတဲတ့ၢ်မးလၢ Lebanon တခီပၤန့ၣ် သံဝဲဒၣ်1100 ဂၤ မ့မ့ၢ်လၢအံၣ်စရ့လးဘၣ်န့ၣ် သံစှၤကဲး 150 နီၤ ဖဲဖဲန့ၣ် တၢ်ဒုး34 သီအတီၢ်ပူၤန့ၣ်န့ၣ် အံၣ်စရ့လးလဲၤခးတၢ်ဖဲ Lebanon န့ၣ် အဝဲဒၣ်တၢ်ဆါဟံၣ်အဂီၤဒၣ် တၢ်ဆါဟံၣ်ဖးဒိၣ်မ့ၢ်ဂ့ၤ ပကတဲမး clinic ဖိမ့ၢ်ဂ့ၤနီၤ ဘၣ်ဃးလၢတၢ်အိၣ်ဆူၣ်အိၣ်ချ့အတၢ်သူၣ်ထီၣ်သ့ၣ်တဖၣ်န့ၣ် ဟးဂီၤဝဲဒၣ် 78 ဖျၢၣ် အဝဲဒၣ်မ့မ့ၢ်လၢဟံၣ်န့ၣ် အဖျၢၣ် 3000 ဘျီဒုဒီး ပဒိၣ်အတၢ်ဖံးတၢ်မၤအလီၢ်န့ၣ် 109 ဖျၢၣ် ဖးအါညါနီၤ ဖးအါညါသံဖဲဖဲန့ၣ်နီၤ အဝဲန့ၣ်န့ၣ် တၢ်မၤအသး ဖးဒိၣ်လၢအဝဲဒၣ်အံၣ်စရ့လးဒီး Hezbollah လၢပတတဲ Hamas ခဲတဖုဘၣ်နီၤ ပက့ၤတဲန့ၢ်လိာ်သးလၢညါ တစဲးဖိ ဘၣ်ဃးလၢတၢ်သဘံၣ်သဘုၣ်န့ၣ် အဝဲဒုးလိာ်သးဖးဒိၣ်ဖဲန့ၣ်တဘျီဝံၤလံယါ အဃိန့ၣ်လၢလီၢ်ခံန့ၣ် အံၣ်စရ့လးတဲဝဲဒၣ်လၢ အဝဲတအဲၣ်ဒိး စိတ်ဝင်စား မၤတၢ်ဒုးဒီး Lebanon အသုးတဖုလၢကိးဝဲဒၣ် Hezbollah ခဲခဲဘၣ် ဒီးတၢ်လၢ Hezbollah န့ၣ် အကဲဝဲဒၣ် ပကတဲလဲၣ် ပှၤကီၢ်လၤသူလီၤနီၤ Muslim စ့ၢ်ကီးလီၤ အဝဲ ပကတဲလဲၣ် အဝဲသုးတဖုန့ၣ် တၢ် support ဝဲဒၣ်လၢ Iran နီၤ တမ့ၢ် Iran အသုးဘၣ် ဘၣ်ဆၣ်သနာ်က့န့ၣ် အဝဲသုးတဖုန့ၣ် တၢ်ဒုးအိၣ်ထီၣ်ဝဲဒၣ် ဘၣ်မနုၤအဃိလဲၣ် Iran န့ၣ် အဝဲတပကတဲလဲၣ် အတ go straight ဒီးဒုၣ်ဒါဘၣ် အဝဲတလဲၤဝဲတၢ်လိၤလိၤဆူဒုၣ်ဒါအိၣ်ဘၣ် အဝဲခးအသးလၢတၢ်တမံၤမံၤနီၤ အဝဲသူဒီသးလၢ တၢ်တမံၤမံၤမ့ၢ်နီၤ လဲၤခီဖျိတၢ်တမံၤမံၤ အဝဲမ့ၢ်အဲၣ်ဒိး attack ဝဲဒၣ်ဒုၣ်ဒါန့ၣ် ဒ်သိးပတဲခဲခဲန့ၣ် Hezbollah မ့ၢ်ဒုးလိာ်အသးသပှၢ်တၢၢ်ဒီး အံၣ်စရ့လးန့ၣ် အကဲလၢ Iran ဒုးလီၤ မ့ၢ်တဲန့ၣ် ဘၣ်ဆၣ်သနာ်က့ အတဖျါလၢ Iran ဒုးဘၣ် Iran ဒုးဝဲဘၣ် ဘၣ်ဆၣ်သနာ်က့ Hezbollah သုးတဖုန့ၣ် စ့မ့ၢ်ဂ့ၤ တၢ်စုတၢ်ဝဲၤမ့ၢ်ဂ့ၤနီၤ ပှၤ train ဝဲဒၣ်သုးသ့ၣ်တဖၣ်န့ၣ် Iran လဲၤလဲၤလီၤ ကျိဖးဒိၣ်မး တၢ်ကတီၤဖးခဲလၢာ်လီၤ အဝဲန့ၣ် ခီပညီန့ၣ် support သ့ၣ်တဖၣ်န့ၣ် ဟဲဝဲဒၣ်လၢ Iran လီၤ အဃိန့ၣ် နတဲလၢ Iran သုးန့ၣ် တကမၣ်ဘၣ် နာ်က့ အတမ့ၢ် Iran စ့ၢ်ကီးဘၣ် ဘၣ်ဆၣ်သနာ်က့ သုးတဖုန့ၣ် တၢ်ဒုးအိၣ်ထီၣ်လၢ အဝဲဒၣ်ကဒီသဒၢဝဲဒၣ် Iran လိၤလိၤလီၤ ဘၣ်ဆၣ်သနာ်က့န့ၣ် တဘျီညါအံၤန့ၣ် လၢ Gaza န့ၣ် တၢ်ခးလီၤကျိဖးဒိၣ် တၢ်ခးလီၤဝဲဒၣ်ကဘီယူၤ အံၣ်စရ့လးလဲၤခးလီၤတၢ်ဖဲန့ၣ် မ့ၢ်တပတုာ်ဘၣ်ဒီး ပှၤထံဖိကီၢ်ဖိ လဲၣ် ဒူဖိသဝီဖိသ့ၣ်တဖၣ်န့ၣ် မ့ၢ်သံဆူၣ်မဲာ်ကဲၤမဲာ်ခဲန့ၣ် မ့ၢ်အါထီၣ်အါထီၣ်န့ၣ် လၢဒူၣ်န့ၣ်ဝဲဒၣ် no patient လီၤနီၤ ဝံသးစူၤတန့ၢ်လၢၤဘၣ် ဘၣ်မနုၤအဃိလဲၣ် အပှၤကလုာ် မ့ၢ်ယါ တမ့ၢ်လၢအဝဲပကတဲလဲၣ် တမ့ၢ်လၢ တၢ်နီၢ်ကီၢ်န့ၣ် ထဲ Hamas န့ၣ် အတအဲၣ်ဒိးမၤဆိးသးထဲန့ၣ်ဘၣ် နာ်က့ခဲဒီးပသးတဲန့ၣ်မ့ၢ်နီၤ ခဲကီးယမ့ၢ်တဲသုတဲလၢ ယအိၣ်ဃူဒီးပှၤအၢတမ့ၢ်ဘၣ် ခီဖျိသးလၢခဲကဲတၢ်သံဆူၣ်မဲာ်ကဲၤမဲာ်လၢ Gaza အပူၤလၢတမ့ၢ်ဝဲဒၣ်ပှၤလၢအဘၣ်ထွဲဘၣ်ဃးထံရူၢ်ကီၢ်သဲးတၢ်ဒုးတၢ်ယၤ စုကဝဲၤဖီၣ်တၢ်တရၢန့ၣ် ဒုၣ်ဒါသ့ၣ်တဖၣ်ဘၣ်ဒီး သံဒီဒူၣ်အဃိန့ၣ် လၢန့ၣ် ပတဲမး နပှၤကလုာ်န့ၣ် မ့ၢ်ထံၣ်ယဲန့ၣ် နတူၢ်တကဲစ့ၢ်ကီးဘၣ်မ့ၢ်နီၤ အဃိန့ၣ်ဒီး တဲဝဲဒၣ်လၢ no patient Iran အကီၢ်ခိၣ် Iran အတၢ်ခိတၢ်နၢ်ဟဲတဲလီၤဒီးဝဲအသီတဘျီလၢ အံၣ်စရ့လးမ့ၢ်တပတုာ်ခးတၢ်လၢ Gaza ဘၣ်န့ၣ် Gaza ဘၣ်န့ၣ် ပှၤလၢတၢ်ဖီၣ်န့ၢ်အီၤတရၢန့ၣ် တၢ်ကခးသံအီၤတဂၤတဂၤ ဘျီဒ်န့ၣ် အဝဲဒၣ် မ့ၢ်တပတုာ်ခးလီၤတၢ်ဆူ Gaza ဘၣ်န့ၣ် အဝဲဒၣ် ပကတဲလဲၣ် Iran ကဝဲနုာ်ပၣ်ဃုာ်ဝဲဒၣ်န့ၣ်လီၤ. ကဝဲနုာ်ပၣ်ဃုာ်တၢ်န့ၣ် ဒ်သိးပတဲန့ၣ် အတဝဲနုာ်ဝဲလိၤလိၤဘၣ်. အကသူဝဲဒၣ်ဒ်သိးပတဲဝဲဒၣ် Hezbollah လၢအိၣ်ဝဲဒၣ် Lebanon တဖုန့ၣ် အဝဲကနုာ်လီၤဝဲဒၣ်လီၤ no patient လီၤ တူၢ်မ့ၢ်တန့ၢ်လၢၤဘၣ်နီၤ ဝံသးစူၤတကဲလၢၤဘၣ်န့ၣ် အဝဲဒၣ်ကဟူးထီၣ်လီၤ. ဒီးဖဲန့ၣ်တဘျီန့ၣ် Iran တဲဝဲဒၣ်နီၤ ဖဲန့ၣ်တဘျီန့ၣ်န့ၣ် တဲဝဲဒၣ် ခီပညီ no chance to talk ဒ်သိးလၢ sorry ဒ်သိးလၢ တဘၣ်ဟဲလဲၣ် တဘၣ်ဟဲဃုဝဲဒၣ်ကျဲ ဟဲအိးထီၣ်ကျဲဒ်သိးလၢကတဲအၢမၤစၢၤယၤတဲစၢၤယၤလၢ ပှၤတဒူၣ်အံၤပတုာ်က့ၤခးတၢ်လၢ အံၣ်စရ့လးမနုၤမတၤ ဒ်သိးနထံၣ်တၢ်ဒုးမ့ၢ်အိၣ်ထီၣ်ပှၤကျဲၤတၢ်အိၣ်တဒူၣ်ယါနီၤ လဲၤ pressure ဝဲဒၣ်ပှၤလၢအဘၣ်ထွဲဘၣ်ဃးအိၣ်လီၢ်ခံန့ၣ် ဒ်သိးတၢ်ဒုးခါအံၤကဝံၤကဲလဲၣ်ကဲလဲၣ်မ့ၢ်ယါ အဝဲန့ၣ်အိၣ်ကဲန့ၣ်တဒူၣ်ယါ အဃိသတးနီၤ မ့ၢ်တုၤလၢဆၢကတီၢ်ဝဲန့ၣ်ဘျီန့ၣ် ခီပညီပတဲတဘၣ်လၢ no chance to talk လီၤနီၤ တလိၣ်တဲလၢတဲစၢၤယၤလၢပှၤဒူၣ်န့ၣ် မ့ၢ်ပတုာ်တၢ်ဒုးပှၤဒူၣ် အဝဲန့ၣ်တအိၣ်လၢၤဘၣ်နီၤ တဲဝဲဒၣ်ကမၤဝဲဒၣ်ဟီၣ်ခိၣ် အဝဲဒၣ်အံၣ်စရ့လးဒ်သိးလၢဟီၣ်ခိၣ်ဟူးလီၤ. အမ့ၢ်တဲဝဲန့ၣ် နကနၣ်လီၤပျံၤလီၤဖုးနာ်က့ မၤဝဲတုၤထဲလဲၣ်ထဲလဲၣ်သ့ၣ်ညါဘၣ်. အဝဲသုကွၢ်တၢ်ဂီၤပူၤတခါန့ၣ် အဝဲဆီၣ်လီၤဝဲဒၣ်ကိးဝဲဒၣ် ကါဝဲလၢ sorry air defense တခါအံၤ ကိးဝဲဒၣ်လၢမတၤလဲၣ် Yarkovsky P-800 နီၤ အဝဲဒီသဒၢဝဲဒၣ် ဆီလီၤဝဲဒၣ်လၢ မ့ၢ်ဒ်သိးလၢ အမဲရကၤကဘီသုးတထံခံဘ့ၣ်လၢအလဲၤလီၤန့ၣ် မုၢ်တနံၤလၢအမ့ၢ်ခးစၢၤဝဲဒၣ်အံၣ်စရ့လးတၢ်လၢပီၣ်လဲၣ် Mediterranean စံတခီပၤန့ၣ် ဘၣ်မနုၤအဃိလဲၣ် အကခးဒုၣ်ဒါမ့ၢ်ဧါ, အမ့ၢ်ခးစၢၤအံၣ်စရ့လး မ့ၢ်အခးအံၣ်စရ့လး အကခးဝဲဒၣ်ဒုၣ်ဒါအဃိန့ၣ် ဒုၣ်ဒါလၢ Hamas မ့ၢ်ဂ့ၤ ဒုၣ်ဒါလၢ Lebanon လၢ Hezbollah မ့ၢ်ဂ့ၤန့ၣ် အဝဲဒၣ်ကဘၣ်အဃိသတးန့ၣ် ခဲခဲန့ၣ် အဝဲ ဖဲမကအုကျိတခါအံၤန့ၣ် အကဲဝဲဒၣ်ကျိတခါလၢကိးဝဲဒၣ် Oxy P-800 ခါအံၤန့ၣ် ဒီသဒၢတၢ်န့ၢ်တုၤလၢ 300 ကံလိမ့ၢ်ညါမ့ၢ်နီၤ ဒီး အိၣ်စ့ၢ်ကီးဒီးအကျိဖးဒိၣ် တဘျုးမံၤညါ Hezbollah ခဲခဲန့ၣ် အသုးလၢအိၣ်ကတီၤပာ်အသးန့ၣ် ဃုကလးနီၤ လၢအိၣ်ကတီၤပာ်သးလၢကကွၢ်ဝဲဒၣ်တၢ်ခးလၢ Gaza တခါအံၤ တူၢ်တန့ၢ်လၢၤဘၣ်မ့ၢ်ညါ အဃိန့ၣ် မ့ၢ်တပတုာ်ဘၣ် အဝဲသ့ၣ်ကနုာ်လီၤအဃိန့ၣ် သုးန့ၣ်အိၣ်ကတီၤပာ်သး အဝဲဒၣ်သၢကလး အကျိဖးဒိၣ် missile ခိၣ်သၣ်ဃံန့ၣ် တကလီၢ်ဘျဲၣ်နီၤ ဒ်သိးပတဲန့ၣ် တနီၤဟဲဝဲဒၣ်လၢ Iran ဒီးတနီၤဟဲဝဲဒၣ်ဆူ Russia ဒီးအဝဲန့ၣ် တၢ် support လၢလၢပှဲၤပှဲၤန့ၣ် အိၣ်ကတီၤသး ဒီးအိၣ်စ့ၢ်ကီးဝဲဒၣ်ဒီးအသုးလီၤဆီတဖုလၢ အတဲဝဲဒၣ်လၢ တၢ် train အီၤလီၤလီၤဆီဆီလၢ မ့ၢ်ဝဲနုာ်လီၤလၢပတဲလၢဟီၣ်ခိၣ်မဲာ်ဖံးခိၣ်တခီဘၣ်မ့ၢ်နီၤ တမ့ၢ်လၢခးကၠိတၢ်တရၢန့ၣ်ဘၣ် ဘၣ်မနုၤတၢ်လၢနမ့ၢ်ဝဲနုာ်လီၤလၢ ပှၤတၢ်လီၢ်တၢ်ကျဲန့ၣ် နကဘၣ်မၤတမျိုးမ့ၢ်နီၤ တၢ်ဒုးလၢဟီၣ်ခိၣ်မဲာ်ဖံးခိၣ်န့ၣ် တဒ်သိးလၢပှၤခးကၠိတၢ်ဘၣ် ဒ်သိးယတဲန့ၣ်မ့ၢ်နီၤ အန့ၣ်တၢ် train အီၤလီၤလီၤဆီအိၣ်တဖုလၢမ့ၢ်ဝဲနုာ်လီၤဆူ တၢ်ဒုးလၢမ့ၢ်အိၣ်ထီၣ်တပှၢ်တၢၢ်ဘၣ်ခံဖုကဒုးသးဒီးကနုာ်လီၤဆူအံၣ်စရ့လးအကီၢ်ပူၤန့ၣ် အသုးတရၢန့ၣ် အဝဲဒၣ်သ့ၣ်ညါဝဲဒၣ်မ့ၢ်နီၤ ပတဲတဲမးလၢသုးလီၤဆီ commando အံၤမ့ၢ်နီၤ တဲတဘၣ်လၢၤဘၣ် SPA တဘၣ်ယဘၣ်အံၤနာ်က့ ပတဲတဲမးသုး commando လီၤဆီလၢတၢ် train အီၤလၢ မ့ၢ်ဘၣ်ဝဲနုာ်ခးတၢ်လၢအံၣ်စရ့လးအကီၢ်ပူၤလၢဟီၣ်ခိၣ်မဲာ်ဖံးခိၣ်န့ၣ် အဝဲအိၣ်ဝဲဒၣ်န့ၣ်လီၤ. တဲဝဲဒၣ် Iran န့ၣ် တဒ်သိးလၢညါဘၣ် တဲဝဲဒၣ် ခဲခဲအံၤန့ၣ် အဝဲ တမ့ၢ်လၢဒ်သိးလၢညါဘၣ် တမ့ၢ်ကၠိခဲလၢညါဘၣ်နီၤ လဲၤထီၣ်လဲၤထီၣ်ဖးရးနီၤ အသုးအကံၢ်အစီ အသုး အတၢ်ကူၣ်ဘၣ်ကူၣ်သ့ဒီးအစုကဝဲၤ technology မနုၤန့ၣ် ဒ်လဲၣ်ဖျိဖးယံာ်လံနီၤ တမ့ၢ်ဒ်သိးအလီၢ်လီၢ်ဒ်သိးလၢညါ ဒ်သိးလၢအမဲရကၤဆိကမိၣ်စံးအီၤဘၣ်နီၤ တဲဝဲဒၣ်ကဲန့ၣ်ဒီး အဝဲဒၣ်ဘၣ်တၢ် sanction အီၤလၢ အမဲရကၤဒီးထံကီၢ်တဘျုးဘ့ၣ် ဘၣ်ဃးလၢတၢ်တ့ဝဲ nuclear တၢ်တ့စုကဝဲၤကျိဖးဒိၣ်မနုၤမတၤသ့ၣ်တဖၣ်န့ၣ် ဘၣ်ဆၣ်န့ၣ် မၤဝဲလဲၤထီၣ်လဲၤထီတပှၢ်လၢ Iran န့ၣ်နီၤ. အဃိန့ၣ် အဝဲဒ်သိးပတဲန့ၣ် အဝဲမ့ၢ်အဲၣ်ဒိးဒုးတၢ်ဒီးဒုၣ်ဒါ attack န့ၣ် အသူခီဖျိဝဲဒၣ်ပှၤတဒိၣ်ဒိၣ်ပှၤတဖုဖု အနီၢ်ကီၢ်န့ၣ်ဟီန့ၣ် အကစၢ်လီၤ. အနီၢ်ကီၢ်န့ၣ်အကစၢ်လီၤ. နာ်က့အမၤဝဲဒၣ်ကဲန့ၣ်မ့ၢ်နီၤ. အဝဲခဲခဲန့ၣ် ပဒ်သိးပတဲန့ၢ်လိာ်သးန့ၣ် Hezbollah လၢပှၤဖီၣ်တၢ်စုကဝဲၤလၢ Lebanon န့ၣ် ကတီၤသးဒ်ဆီလီၤဃာ်ဝဲဒၣ်ကျိဖးဒိၣ် ကတီၤဝဲဒၣ်အသုး ကမၤဝဲဒၣ် ကမၤဝဲဒၣ်လီၤ ကမၤအခါဖဲလဲၣ်န့ၣ် တဲဝဲဒၣ်ကွၢ်ဝဲဒၣ်လၢ ခဲခဲအံၤ တဲဝဲဒၣ် ဆှၢဃီၤဝဲဒၣ်တၢ်ကလုၢ်ဆူအံၣ်စရ့လးန့ၣ်လၢ ပတုာ်တၢ်ခးလၢ ခးလီၤတၢ်ဆူ Gaza န့ၣ်နီၤ မ့ၢ်တပတုာ်ဘၣ်န့ၣ် လၢတူၢ်မ့ၢ်တကဲလၢၤဘၣ် patient ဝံသးစူၤမ့ၢ်တကဲလၢၤဘၣ်န့ၣ် ကဖုလီၤလီၤလီၤမ့ၢ်နီၤ. အဘျီဒီးနၢ်ဖုယၤဖုလီၤ လၢအံၣ်စရ့လးနာ်က့န့ၣ် ဒ်သိးပတဲလီၤ အဝဲ no လီၤနီၤ အဝဲဒၣ် အဝဲဒၣ်ကဒုးလီၤမ့ၢ်နီၤ ကဒုးလီၤ တပတုာ်ဘၣ်. အံၣ်စရ့လးန့ၣ် တဲဝဲဒၣ်တဲာ်တဲာ်လီၤမ့ၢ် တပတုာ်တၢ်ခးလီၤတၢ်ဆူ Gaza ဘၣ်နီၤ. ဒီးအဃိန့ၣ်ဒီး လၢတၢ်ဖီၣ်န့ၢ်ဝဲဒၣ်ပှၤ မဟါကအု ပတဲဝဲဒၣ်191ဂၤ 99ဂၤ တနံၤညါအံၤန့ၣ် အဝဲဒၣ်တၢ်ကစီၣ်အိၣ်တခါ ဟဲဝဲဒၣ်ဆူ Hamas တခီပၤ အဝဲဒၣ်ပှၤသုးဖိတဂၤ တၢ်မၤဘူၣ်ဘၢမဲာ်မ့ၢ်နီၤ အတဲလီၤဝဲဒၣ်လၢအနီၢ်ကစၢ်လီၤ တဲလီၤဝဲဒၣ်လၢတၢ်ကစီၣ်ပူၤန့ၣ်ဝဲဒၣ် အိၣ်ဒီးတၢ်ရဲၣ်တၢ်ကျဲၤလၢကပျဲလီၤကွံာ်ဝဲဒၣ် foreigner လၢတၢ်ဖီၣ်န့ၢ်အီၤသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်ပှၤကညီလၢတၢ်ဖီၣ်န့ၢ်အီၤခဲခဲန့ၣ် အိၣ်ဝဲဒၣ်220တုၤလၢ250ဂၤ အနီၣ်ဂံၢ်န့ၣ် အါန့ၢ်ဒံးဝဲဒၣ်လၢ အဝဲဒၣ်အံၣ်စရ့လးပာ်ဖျါဝဲဒၣ်ဒ် တၢ်အံၣ်စရ့လးကသ့ၣ်ညါဝဲလၢတၢ် အိၣ်လၢခးမါဝဲသ့ၣ်မနုၤသ့ၣ်လီၤမ့ၢ်နီၤ လၢန့ၣ်ဟီဒီးအဖီၣ်န့ၢ်ဝဲဒၣ်န့ၣ် တၢ်အိၣ်ဝဲဒၣ်အဂၤပှဲၤပှဲၤန့ၣ်မ့ၢ်နီၤ တဲဝဲဒၣ်ကဲကဲန့ၣ် အဃိသတးန့ၣ်ဒီး တဲဝဲဒၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢကပျဲလီၤ မ့ၢ်ဆှၢက့ၤဝဲဒၣ် ဘၣ်မနုၤအဃိလဲၣ် အဝဲဒၣ် ပှၤ Hamas ပှၤ Palestine ဖိလၢအဘၣ်ထွဲဘၣ်ဃးဝဲဒၣ်ဒီး Hamas တၢ်ကူၣ်တၢ်ဆးတၢ်အၢတၢ်သီတရၢအံၤန့ၣ် ခီပညီလၢအဝဲဒၣ်အံၣ်စရ့လးလဲၤဖီၣ်န့ၢ်ဃာ်ဝဲဒၣ် အဂၤ 60 သုမ့ၢ်တိၢ်နီၣ်ဒံးလၢအိၣ်တဘျီ ဖဲလၢအံၣ်စရ့လးဝဲနုာ်လီၤ attack ဝဲဒၣ်ဖဲကၠိဘါယွၤန့ၣ်ဧါ အလၢအဝဲသ့ၣ်ကၠိဘါယွၤတမ့ၢ်နီၤ Muslim ကၠိဘါယွၤပူၤလီၤ ဖီၣ်န့ၢ်ဝဲဒၣ်ပှၤကညီဖဲန့ၣ် ဘျီဒုန့ၣ် တဘျုးဘျီညါ လဲၤဖီၣ်ဝဲဒၣ်ပှၤလၢအဘၣ်ထွဲဘၣ်ဃးဝဲဒၣ်ဒီး ပှၤဂဲၤဝဲဒၣ်ထံရူၢ်ကီၢ်သဲး ပှၤထီဒါဝဲဒၣ်အံၣ်စရ့လးန့ၣ်နီၤ ခဲခဲန့ၣ် အိၣ်ဝဲဒၣ်အဂၤ 60 ဘျဲၣ် ပာ်ဃာ်ဝဲဒၣ်လၢ ဖီၣ်ဃာ်ဝဲဒၣ်လၢအံၣ်စရ့လးအကီၢ်ပူၤန့ၣ် အဃိန့ၣ်ဒီး Hamas တခီပၤန့ၣ်ဝဲဒၣ် နမ့ၢ်အဲၣ်ဒိးဝဲဒၣ်လၢယပျဲလီၤက့ၤဝဲဒၣ်ပှၤလၢယဖီၣ်န့ၢ်အီၤ foreigner လီၤနီၤ အဝဲန့ၣ်န့ၣ် ဘၣ်မနုၤအဃိ အံၣ်စရ့လးတပာ်ဒံးဘၣ်ဖဲန့ၣ်န့ၣ် ဘၣ်မနုၤအဃိ အဖီၣ်ပှၤကညီကျါတပာ်ဒီးအံၣ်စရ့လးထံဖိကီၢ်ဖိ ခဲခဲန့ၣ် အဝဲတဲ foreigner လၢပှၤလၢအတဘၣ်ထွဲဝဲဒၣ်ဒီး ထံရူၢ်ကီၢ်သဲးတၢ်ဟူးတၢ်ဂဲၤ ပတဲတ့ၢ်မးလၢ ဒ်သိးလၢယိၤမ့ၢ်ဂ့ၤ ဖံလံပံၤမ့ၢ်ဂ့ၤ အဝဲဒီးလၢအဂုၤအဂၤမ့ၢ်နီၤ မ့မ့ၢ်လၢအဘၣ်ထွဲဝဲဒၣ်ဒီး တၢ်ဒုးတၢ်ယၤတခါအံၤဒုး အတပျဲဝဲဘၣ် အဃိန့ၣ် ပတဲတ့ၢ်မးလၢ foreigner လၢတဘၣ်ထွဲဘၣ်ဃးဒီး ကျၢၤတၢ်နီတမံၤဘၣ်နီၤ သ့ၣ်တဖၣ်န့ၣ် ဘၣ်မနုၤအဃိလဲၣ် ထံကီၢ်သ့ၣ်တဖၣ်န့ၣ် ကျဲၤတၢ်လဲၤလူၤကိး ကိးဝဲဒၣ် အိးထီၣ်ဝဲဒၣ်ကျဲ ဃုဝဲဒၣ်ကျဲဒ်သိးလၢ ကက့ၤကွဲက့ၤဝဲဒၣ်ပှၤထံဖိကီၢ်ဖိယါ အဃိသတးန့ၣ်ဒီး နမ့ၢ်ဟ့ၣ်က့ၤဝဲဒၣ်ယပှၤ 60 လၢနဖီၣ်န့ၢ်ဝဲဒၣ်ဖဲ အဝဲဒၣ် နထီၣ်ပူၤန့ၣ် ပျဲလီၤက့ၤဒီး ယကပျဲက့ၤဝဲဒၣ် foreigner အဝဲဒၣ် ထံဖိကီၢ်ဖိလၢယဖီၣ်န့ၢ်အီၤသ့ၣ်တဖၣ်န့ၣ်လီၤ. ဒီး အဝဲန့ၣ်န့ၣ် အံၣ်စရ့လးကီၢ်ခိၣ်ကဘၣ်ဆိကမိၣ်တၢ်ဖးနးနီၤ ဘၣ်မနုၤအဃိလဲၣ်န့ၣ် ဒုၣ်ဒါနဖီၣ်န့ၢ်အီၤ နဆိကမိၣ်နကမၤသံအီၤဒီး နကက့ၤပျဲလီၤကဒီး အဝဲကက့ၤဖးထီၣ်ဒီး အါန့ၢ်အလီၢ်ဒီးမ့ၢ်ဧါ အဝဲန့ၣ်တညီဘၣ် ဒီးလၢန့ၣ်ဟီဒီး foreigner ကဒီး လၢန့ၣ်ထံကီၢ်လၢ ပှၤထံဖိကီၢ်ဖိ ထံကီၢ်ခိၣ်နၢ်သ့ၣ်တဖၣ်ဒီး အကစၢ်ထံဖိကီၢ်ဖိဒီး ဃ့က့ၤဝဲလဲၤလူၤ ဃုကျဲလဲၤလူၤကလၢကဘၣ်မၤ ဘၣ်ဆၣ်သနာ်က့န့ၣ် အဝဲတၢ်လၢအံၣ်စရ့လးကီၢ်ခိၣ်ဒ်သိးယတဲန့ၣ် အဝဲ Benjamin Netanyahu န့ၣ် အဝဲ care တၢ်ဂ့ၢ်ကျါတဘၣ်နီၤ care ဝဲဒၣ်လၢကဖီၣ်ညးဝဲဒၣ် Hamas တရၢန့ၣ် လီၤဘျဲး ဘျဲးလီၤ တထံၣ်လီၢ်လီၤလီၤ ဘျဲးလီၤ ဒီးမၤသးဒီးလၢခဲခဲအံၤန့ၣ် အဝဲ ဒ်သိးပတဲန့ၣ် အဝဲန့ၣ်ယတဲဝဲဒၣ်ဘၣ်ဃးဒီးလၢအဝဲ တၢ်ဒုးတၢ်ယၤလၢကမၤအသးပှၤတဖုနီၤ အန့ၣ်ပှၤတဖု ခဲခဲအံၤလၢတၢ်ခးလီၤဝဲဒၣ်လၢ အ Gaza မ့ၢ်တအိၣ်ပတုာ်ဘၣ်န့ၣ်လီၤ. ဒီးဘၣ်ထွဲဃုာ်ဒီးပှၤဆီတလဲဝဲဒၣ်ပှၤဖီၣ်န့ၢ်ပှၤကညီသ့ၣ်တဖၣ်န့ၣ် အဝဲန့ၣ်မၤအသးကဲကဲန့ၣ် တခါလၢပှၤတၢတဖုန့ၣ်ကဟူးထီၣ်န့ၣ် အဝဲဒၣ်မ့ၢ်ဝဲဒၣ် Hezbollah ဒီးပှၤသၢဖုတဖုန့ၣ် ကမ့ၢ်ဝဲဒၣ် Islamic Jihad အိၣ်ဝဲဒၣ်လၢ West Bank ခဲခဲဒုးတဟူးထီၣ်ဒံးဘၣ်. ဘၣ်ဆၣ်သနာ်က့န့ၣ် ခဲခဲန့ၣ် ပှၤအါဂၤကီၢ်အါဘ့ၣ်န့ၣ် ကွၢ်ဖှိၣ်ဝဲဒၣ်ထဲလၢ Gaza အပူၤလၢပှၤလၢအတူၢ်ဘၣ်ဒၣ်လၢ တမ့ၢ်ဝဲဒၣ် ပှၤလၢအဘၣ်ထွဲဘၣ်ဃးသ့ၣ်တဖၣ်န့ၣ် လၢပတဲမ့ၢ် innocent ဖိဒံဖိသၣ်ရၤမးနီၤ ပုၢ်လိာ်စိာ်လိာ်သးတွံၢ်လိာ်သးခဲခဲန့ၣ် ဘၣ်မနုၤတၢ်လၢကီၢ်သူလ့ၤဖိအါ တမ့ၢ်လၢယတဲယဆိကမိၣ်စံးဘၣ်မ့ၢ်နီၤ တၢ်လၢကီၢ်သူလ့ၤဖိအါ အဖိပြဲကဒဲးလၢအိၣ်ဖျဲၣ်လီၤတဂၤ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  တၢ်ပှၢ်တၢၢ်ယက့လီၤဒ်န့ၣ်ယၤ နတဲဘၣ်တသ့လၢၤဘၣ်မ့ၢ်ဧါ ဘၣ်ဒုဒီး သူၣ်ပှၢ်သးပှၢ်မ့ၢ်ဧါ အဃိန့ၣ် တၢ်ပှၤအါဂၤကွၢ်လီၤဝဲတၢ်တခါအံၤဒုး သံဒၣ်ခဲလၢာ်ခဲဆ့တနံၤညါအံၤခံပၤလၢာ်န့ၣ် 4000 ဘျဲၣ် 4100 လံ အါဝဲဒၣ်လၢ Gaza ပူၤ ဘၣ်မနုၤအဃိလဲၣ် တၢတၢတနံၤန့ၣ် အံၣ်စရ့လးဘျးဝဲဒၣ် 1000 ဘျဲၣ် လၢတၢ်ခးအီၤလၢတၢ်စးထီၣ်ခးအီၤတနံၤဖဲလါ October 7 သီ လၢခံလီၤဒုး အဝဲ ခးတပျုာ်ခးတပျုာ်လီၤဒုးလၢန့ၣ် ပှၤဘၣ်ဒိအါသံအါ အါထီၣ်ဝဲဒၣ်န့ၣ်မ့ၢ်နီၤ. အဃိသတးဒီး ပှၤတရၢန့ၣ် မ့ၢ်ဒုၣ်ဒါပၣ်စံးအါလီၤ ဒုၣ်ဒါဒုးကပၣ်အါဘၣ် ဆိသးဒုၣ်ဒါအိၣ်ခူသူၣ်ဝဲနီၤ ဘၣ်ဝဲဒၣ်လၢထံဖိကီၢ်ဖိန့ၣ်လၢာ်လီၤ. အဃိန့ၣ် ကီၢ်အါဘ့ၣ်ခဲအံၤန့ၣ် ကွၢ်ဃီၤဝဲဒၣ်တၢ်ဆူၣ်မဲာ်ကဲၤမဲာ်တၢ်သံတၢ်ကၠီၤလၢ Gaza ပူၤလၢ ထံဖိကီၢ်ဖိ ဖိဒံဖိသၣ်သ့ၣ်တဖၣ်န့ၣ် တူၢ်တန့ၢ်ဘၣ်မ့ၢ်နီၤ တူၢ်တန့ၢ်ဘၣ်အဖီခိၣ်န့ၣ် ဂုာ်ကျဲးစၢး ဟဲတဲသကိးဒၣ်ကီၢ်တဘ့ၣ်တဘ့ၣ်ဟးဆဲး လီၤသးဖိ ဟးအိၣ်သကိးလိာ်သး ကဘၣ်မၤယဲလဲၣ် တၢ်ဒုးတခါအံၤဒုးဒ်သိးလၢ သုတဘၣ်ဝဲဒၣ်ပှၤထံဖိကီၢ်ဖိတဂ့ၤ သုတဘၣ်ဝဲဒၣ် ပှၤ innocent သ့ၣ်တဖၣ်န့ၣ်တဂ့ၤမ့ၢ်ဧါ. အဃိန့ၣ် Joe Biden ကဘၣ်လဲၤလီၤလၢအကစၢ် ပျဲလီၤဝဲဒၣ်ခၢၣ်စးန့ၣ်န့ၣ် ပှၤတရၢန့ၣ်တ safe ဒံးဘၣ်နီၤ stay fight stay ခးလီၤ ဒီးတကံဘၣ်ဒံးဘၣ် အိၣ်တ့ၢ်ဝဲဒၣ်လၢ Gaza ပူၤန့ၣ်လီၤနီၤ. အခီၣ်ထံးခါန့ၣ် တဲဝဲဒၣ်လၢ ပတဲလဲၣ် တဲဝဲဒၣ်လၢ Gaza ပူၤ တၢ်ဒုးဖဲကလံၤစိးန့ၣ် အဝဲဟဲက့ၤစံၣ်လီၤအိၣ်ဝဲဒၣ်ဆူကလံၤထံးမ့ၢ်ဧါ. ဘၣ်ဆၣ်သနာ်က့ဒီး မၢပှၤစံၣ်လၢကလံၤထံး နာ်က့ပှၤစံၣ်လီၤဒီးခးလီၤပှၤခိၣ်တံၢ်တံၢ် အကမ့ၢ်နီၤ အဃိန့ၣ် စံၣ်ခီခီသံခီခီပူၤကျါဒီး ဘၣ်တဲလၢတၢ်ဘူၣ်ဂ့ၤလီၤ. ဒီးအဃိသတးန့ၣ်ဒီး တကးဒံးဘၣ်ထံတၢ်အီၣ်ကသံၣ်ကသီအုးတကျါန့ၣ် ပတတဲလၢၤဘၣ်နီၤ ပဆိကမိၣ်ဘၣ်လီၤ. တန့ၢ်ဘၣ်ဒံးဘၣ်တုၤခဲခဲအံၤ အဃိသတးန့ၣ်ဒီး ထံကီၢ်အါဘ့ၣ်သ့ၣ်တဖၣ်န့ၣ် ကွၢ်ကျိၤဝဲဒၣ် Gaza ဘိတၢ်န့ၣ်တဘၣ်လၢၤဘၣ်နီၤ ကဲဝဲဒၣ်ဒ်သိးလၢပတဲလၢ အလဲၤသးဒ်သိးလၢ criminal လံမ့ၢ်နီၤ တမ့ၢ်လၢဒုၣ်ဒါဒီးဒုၣ်ဒါဒုးလိာ်သး တမ့ၢ်လၢၤဝဲဒၣ်တခါအံၤနီၤ. အဃိသတးန့ၣ်ဒီး အဝဲန့ၣ် အဝဲဒ်သိးပတဲအမဲရကၤန့ၣ် အိၣ်ဃူဝဲဒၣ်အံၣ်စရ့လး နအိၣ်ဃူဒုးမ့ၢ်လံ နမၤစၢၤလံ န support လံ ဘၣ်ဆၣ်န့ၣ် ဘၣ်ဒ်နမ့ၢ်ဝဲဒၣ်ထံကီၢ်တဘ့ၣ်လၢအဒိၣ်ကတၢၢ်လၢဟီၣ်ခိၣ်ချၢအသိးဒီး အဝဲဒၣ်ပှၤနာ်န့ၢ်နၤ ပှၤပာ်ဂံၢ်ပာ်ဘါနၤ နကိးလီၤနသးလၢ democracy ထံကီၢ်န့ၣ် နဘၣ် support ဒၣ်လၢအလီၢ်ဘၣ်စဲး အဃိန့ၣ်န့ၣ် အမဲရကၤ support ဒၣ်န့ၣ် ကဘၣ်ဆှၢဝဲတၢ်လီၢ်လၢအဘၣ်ယဲၢ် မ့ၢ်ဘၣ်ဃးလၢတၢ်မၤသံ တၢ်ခးလီၤတၢ်ဘူးဘၣ်ဘီလၢ non stop လၢသံဝဲဒၣ်ပှၤ innocent သ့ၣ်တဖၣ်န့ၣ် အတၢ်တခါန့ၣ်ဒီး အဝဲဒၣ်အမဲရကၤဘၣ်ပလီၢ်သူၣ်ပလီၢ်သးလၢ ကပၣ်ဃုာ်ဒီးအကစၢ် မ့ၢ်ဧါ နဆှၢလီၤဝဲဒၣ်စုကဝဲၤ support ဝဲဒၣ်အံၣ်စရ့လး မနုၤမတၤ အံၣ်စရ့လးလဲၤခးလီၤတၢ်လၢ Gaza မ့ၢ်ဧါ အဃိသတးန့ၣ်ဒီး နလဲၤခး ပတဲန့ၣ် နခးဝဲဒၣ် နခးလီၤကျိဖးဒိၣ်တဖျၢၣ်န့ၣ် ဘၣ်သ့ၣ်သ့ၣ်ကဘၣ်သံဒုၣ်ဒါခံဂၤ အဝဲတရၢန့ၣ်ဟီဒီး သဝီဖိလဲၤလဲၤ ဖိဒံဖိသၣ်လဲၤ အဝဲန့ၣ်န့ၣ်ဟီဒီး အဝဲပကတဲလဲၣ် တၢ်ကစီၣ်သ့ၣ်တဖၣ်တဲဝဲဒၣ်ကန့ၣ်မ့ၢ်နီၤ အမဲရကၤကဘၣ်ဆှၢထွဲတၢ်လၢအဘၣ်စ့ၢ်ကီး ဘၣ်ဒုးဘၣ်လံနာ်က့ ကဘၣ်မၤလၢဘၣ်ဒိတၢ်လီၢ်မ့ၢ် ဘၣ်မနုၤဃိလၢခဲကဲတၢ်ဟူးတၢ်ဂဲၤသ့ၣ်တဖၣ်န့ၣ် တဘၣ်ဒိၣ်ဒိၣ်လၢၤဘၣ် ဒ်သိးပတဲန့ၣ်မ့ၢ်နီၤ အဃိန့ၣ်ဒီး အန့ၣ်တခါ ဒီးပကတဲန့ၢ်လိာ်သး အလၢ မဟါကအုဘၣ်ဃးလၢ Egypt နီၤ ဒ်သိးပတဲန့ၣ် အဝဲဒၣ် Antony Blinken လဲၤလီၤဝဲဒၣ် လဲၤလဲၤကီၢ်တဘျုးဘ့ၣ်ဟးအိၣ်သကိးတဲလီၤဂာ်တၢ်ကဲထီၣ်လၢအိၣ်နီတမံၤဘၣ်မ့ၢ်ဧါ အဃိန့ၣ် Joe Biden ကဘၣ်လဲၤလီၤကစၢ် ဖဲမဟါကအုတနံၤ အဝဲ Antony Blinken ဟဲက့ၤ အဝဲဟးအိၣ်သကိးဝဲဒၣ်ကီၢ်တဘ့ၣ်တဘ့ၣ်ဒ်သိးပတဲ Arab country ဒ်သိးယတဲမဟါန့ၣ်မ့ၢ်နီၤ ဟးတဲသကိးဝဲဒၣ်တခါခါ ဟးဟ့ၣ်ဝဲဒၣ် pressure ဒ်သိးလၢတၢ်ဒုးတၢ်ယၤတခါအံၤနီၤ ပကဘၣ်မၤအီၤဒ်လဲၣ်မနုၤမတၤလၢဒ်သိးလၢ သုတလဲၤထီထီၣ်တဂ့ၤနီၤ ဒီးထံဖိကီၢ်ဖိအိၣ်ကတာ်ထီသ့ၣ်တဖၣ်န့ၣ် ပကဘၣ် keep အဝဲသ့ၣ် safe ဒ်လဲၣ် ပကဘၣ်မၤပူၤဖျဲးအဝဲသ့ၣ်ဒ်လဲၣ်မ့ၢ်ဧါ ဘျီဒီးအကတၢၢ်ဒီးဟဲက့ၤဝဲနုာ်ကဒီးလၢအံၣ်စရ့လးကီၢ်ပူၤဒီး ဖဲလၢဟဲက့ၤဝဲဒီးလၢအံၣ်စရ့လးကီၢ်ပူၤန့ၣ် ဖဲဝ့ၢ် Tel Aviv ဝ့ၢ်ခိၣ်န့ၣ်မ့ၢ်နီၤ ဖဲန့ၣ်မ့ၣ်အူကိးနီၤ အဝဲစးသီၣ်ထီၣ်ဘျီဒ်န့ၣ် ကျိဖးဒိၣ်လီၤနၤဧၢ ကျိဖးဒိၣ်လီၤဖဲန့ၣ်န့ၣ် Hamas ခးလီၤ အဝဲဒၣ် Lebanon တခီဘၣ် အဝဲဒၣ်ယ Hezbollah ခးလီၤန့ၣ်န့ၣ် ဖဲလၢအဘၣ်လၢအဝဲသ့ၣ်တဲသကိးဒၣ်မ့ၢ်နီၤ Antony Blinken န့ၣ် တဲသကိးဒၣ်ဒီးအံၣ်စရ့လးကီၢ်ခိၣ်တၢ်ခိၣ်တၢ်နၢ်တဘျုးဂၤ အဖၢမုၢ်န့ၣ်ဒီး အဝဲဒၣ်ကျိဖးဒိၣ်လီၤ အဝဲသ့ၣ်စံၣ်လီၤလၢတၢ်ပူၤ စံၣ်ခီခီ အိၣ်ဖှိၣ်ခီခီလီၤ တဲဝဲဒၣ်ဘၣ်မနုၤဃိလဲၣ် တၢ်ဂ့ၢ်တၢ်ကျိၤအရ့ဒိၣ်မးလၢအဝဲသ့ၣ်ကဘၣ်တဲသကိး ကဘၣ်တဲလီၤသးမ့ၢ်နီၤ အဃိန့ၣ် စံၣ်လီၤဝဲဒၣ်ဆူတၢ်ပူၤန့ၣ် ကအိၣ်မံးနံး 25 မံးနံး ဘျီဒ်န့ၣ် အဝဲ ဖဲန့ၣ်တဲသကိးဒၣ်လီၤ အိၣ်တၢ်ပူၤတဲသကိး ဒီးတုၤလၢတၢ်ခဲလၢာ်စံးဘျီဒီး အဝဲသ့ၣ်ဟဲက့ၤထီၣ်ကဒါက့ၤလၢတၢ်ဖီခိၣ် အန့ၣ်နီၤ အဝဲန့ၣ်တၢ်မၤအသး ဒီးခဲခဲအံၤန့ၣ် ဒီပုၢ်ဝဲၢ် Joe Biden ကလဲၤလီၤန့ၣ် ဟူထီၣ်သးလီၤလၢဟီၣ်ခိၣ်ဒီဖျၢၣ် လၢန့ၣ် နဒုၣ်နဒါနၢ်ဟူ မ့ၢ်လဲၤခူသူၣ်လၢပှၤတသ့ၣ်ညါဝဲဒီး မ့ၢ်ပကတဲတမံၤဒံး ဒုၣ်ဒါတၢ်န့ၣ် လဲၤခူသူၣ်မးအသ့ၣ်ညါဝဲဒီး အိၣ်ခိးပာ်နခိၣ် ဘၣ်မနုၤဃိလဲၣ် ဒုၣ်တၢ်လၢဒုၣ်ဒါန့ၣ် တဂၤတဂၤန့ၣ် ဟးဃုလိာ်သးခိၣ်သၣ်ဃံလီၤမ့ၢ်ဧါ အဲၣ်ဒိးမၤန့ၢ်လိာ်သးခိၣ်သၣ်ဃံလီၤ အဃိန့ၣ် ကွၢ်စၢ်ကွၢ် ဒီးတနံၤညါအံၤ အဝဲ Joe Biden လဲၤလီၤဒီး ကနီၤကရဲးဒီးအစံၣ်တကဲဝဲ နာ်က့ဆိကမိၣ်သးတုၤလၢအလဲၤလံဘျီဒီး အကလဲၤအသုဒီးအဘီမုၢ်ဘီဒုးကး ကအိၣ်မူမူနီၢ်နီၢ်သ့ၣ်ညါက့ဘၣ်နီၤ နာ်က့ဒီးပှၤအါဂၤဘၣ်ယိၣ်ဒၣ်လၢအဂီၢ်ဒီးတကြၢးလဲၤဘၣ် ဒ်သိးပတဲန့ၣ် တလဲၤ တမ့ၢ်လၢအတၢ်လဲၤန့ၣ် ကဒ်သိးဝဲဒၣ်လဲၤလီၤဆူ Ukraine ဘၣ် Ukraine န့ၣ် အလီၢ်ခံန့ၣ် ဒုၣ်ဒါအဝဲလီၢ်ခံန့ၣ် ကဲဝဲဒၣ်အသိၣ်မှံၤကီၢ်လဲၤလဲၤလီၤ လၢန့ၣ် အလဲၤလီၤတၢ်န့ၣ် အမ့ၢ်လဲၤလီၤဆူအံၣ်စရ့လးပူၤန့ၣ် မုၢ်ထီၣ်မုၢ်နုာ်လၢအံၤကလၢပာ်ဒီးအဝဲန့ၣ် ဒုၣ်ဒါလဲၤလဲၤအိၣ်ခိးပာ်ခိၣ်န့ၣ် အဝဲန့ၣ်ဒုး ဘၣ်မၤမ့ၢ်ကနၤယဲနီၤ နာ်က့အကဘီထံအီၤအိၣ်ဒံးကီးလၢ ပီၣ်လဲၣ် Mediterranean Sea န့ၣ် ဘၣ်သ့ၣ်က့ၤဒိးထီၣ်ကဘီဖဲန့ၣ် အတီၤတဘၣ်ဘၣ် အိၣ်ဒီးပဆိကမိၣ်လီၤနီၤ အိၣ်ဒၣ်လၢပဆိကမိၣ်လီၤ ဒီးအဝဲကလဲၤလီၤန့ၣ် ကလဲၤလီၤမၤတၢ်မနုၤလဲၣ် အဝဲ ကလဲၤလီၤမၤတၢ်မနုၤလဲၣ်န့ၣ် တဲဝဲဒၣ် ဒ်သိးပတဲန့ၣ် အပျဲလီၤဝဲဒၣ်ခၢၣ်စးလီၤဂာ်တၢ်ကဲထီၣ်လိၣ်ထီၣ်တအိၣ်ဘၣ်အဃိန့ၣ် အဝဲကလဲၤ ဒီးကလဲၤစ့ၢ်ကီးလၢ Egypt ဒံးနီၤ ကလဲၤဒ်လၢ Egypt ဒံး ကလဲၤတဲတၢ်ဒံးနီၤ ဘၣ်မနုၤဃိလဲၣ် ခဲခဲအံၤန့ၣ် အဝဲဒၣ် ပကတဲလဲၣ် ပှၤကွၢ်ကၠိဝဲဒၣ်တၢ်လၢ Gaza ပူၤလၢထံဖိကီၢ်ဖိ တၢ်ဘၣ်တူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် လၢအသီပှဲၤပှဲၤအံၤန့ၣ် စံၣ်လၢတၢ်ဒုးတၢ်ယၤမ့ၢ်တကးဘၣ် လီၤဒိလီၤဘှါ တၢ်အီၣ်တအိၣ်ထံတအိၣ်မုၢ်တအိၣ်န့ၣ် ပိာ်ထွဲထီၣ်ခံမ့ၢ်ဧါ. အဃိသတးန့ၣ်ဒီးအဝဲ လၢက့န့ၣ် ပကတဲသးလၢ Joe Biden လဲၤဝဲနုာ်လၢဆူအံၣ်စရ့လးဆိကတၢၢ်လီၤ. တဲဝဲဒၣ်ကလဲၤထံၣ်လိာ်သး တၢ်လၢထံကီၢ်ခိၣ်နၢ်သိၣ်မှံၤထံကီၢ်တဘ့ၣ်ဒီးတဘ့ၣ်မ့ၢ်လဲၤလီၤအိၣ်သကိးလိာ်သးန့ၣ် အဝဲန့ၣ်ပာ်ဖျါဝဲဒၣ်ရှဲရှဲလီၤ ယအိၣ်ဒီးနၤ ယဆၢထၢၣ်နၤ ယ support နၤ ယမ့ၢ်ဆိကမိၣ်ဒီး အတလိၣ်လဲၤမၢတၢ်န့ၣ် တၢ်အပျဲလီၤအခၢၣ်စးဝံၤလံဒီးနီၤ နတဲလံဒီးနကမၤစၢၤ နက support အီၤ နဟ့ၣ်လီၤစ့ နဟ့ၣ်လီၤစုကဝဲၤမနုၤမတၤ ကွၢ်တၢ်လိၣ်န့ၣ် ဒီးနသုးဒီးမ့ၢ်လိၣ်ဒီးနကတီၤပာ်ဃာ်လံခဲခဲန့ၣ် အဝဲဒၣ်အမဲရကၤကတီၤပာ်စ့ၢ်ကီးဝဲဒၣ်သုး2000 ဂၤ ဒ်သိးပတဲဝဲဒၣ်ဘူးဝဲဒၣ်ဖဲဖဲန့ၣ် တခွ့တကီၢ်မ့ၢ်လိၣ်ဘၣ်န့ၣ် ကဃီၤဝဲဒၣ် ဆံးမံၤယွ့ commando သ့ၣ်တဖၣ်န့ၣ် အဂၤ2000 ဘၣ်ဆၣ်နာ်က့န့ၣ် ကဘၣ်လဲၤလၢကစၢ်ဒံး တၢ်န့ၣ်မ့ၢ်အလဲၤဃုအသံအသ့ၣ်ညါလၢၤဘၣ်. အနီၢ်ကီၢ်ဒၣ် တလိၣ်နဘၣ်လဲၤပျးထီၣ်နမဲာ်လဲၣ် မ့ၢ်ယၤပှၤထံၣ်လံ ပှၤနတဲလီၤတဲတဲန့ၣ်ဒီး နဆၢလီၤဝဲဒၣ်နခၢၣ်စးသ့ၣ်တဖၣ်န့ၣ် ခိၣ်ဒိၣ်နၢ်ထီ သုးခိၣ်သုးနၢ်လဲၤလဲၤဒီးမ့ၢ်ယၤ ပှၤသ့ၣ်ညါလံမ့ၢ်လၢနဆၢထၢၣ်ဝဲဒၣ်အံၣ်စရ့လး နအိၣ်ဒီးအံၣ်စရ့လး ဘၣ်ဆၣ်သနာ်က့န့ၣ် ဘၣ်သ့ၣ်သ့ၣ်လၢအတၢ်ဂ့ၢ်န့ၣ် ကအိၣ်ဝဲဒၣ် ယီန့ၣ်န့ၣ်ဒ် နကဘၣ်တဲသကိးဒၣ်န့ၣ် အါန့ၢ်ဒံးအဃိသတးန့ၣ်ဒီး အဝဲ ကဘၣ်လဲၤလီၤဝဲဒၣ်နီၤ ကဘၣ်လဲၤလီၤဒီး ကဘၣ်လဲၤလီၤစံးတၢ်န့ၣ် ကလဲၤ တၢတမံၤန့ၣ် ကပာ်ဖျါဝဲဒၣ်ယၤန့ၣ် ယဆၢထၢၣ်ဝဲဒၣ်ဒီးအံၣ်စရ့လးနီၤ အဝဲန့ၣ် ပှၤထံၣ်ဝဲဒၣ်ဟီၣ်ခိၣ်ဒီဖျၢၣ်လံလိၤလိၤလီၤ. မ့ၢ်ကွၢ်က့ၤလၢ Iran လၢန့ၣ်ခီပၤန့ၣ် တရူးမးတလဲၤပျးထီၣ်အသး တရူးမးတလိၣ်လဲၤလီၤဘၣ်နီၤ. အဝဲဒၣ်ပကတဲလဲၣ် Putin နာ်က့တဲဝဲဒၣ် support ဝဲဒၣ် အိၣ်ဃူဝဲဒၣ်လၢ Iran လၢ Hamas လၢန့ၣ်ခီပၤနာ်က့န့ၣ် တလဲၤလီၤဒံးဘၣ်နီၤ. ဘၣ်နာ်က့န့ၣ် Joe Biden အပှၤလဲၤလီၤလံ Joe Biden အကစၢ်ကလဲၤလီၤလီၤ. အဃိသတးန့ၣ် အဝဲတဲဝဲဒၣ်တၢ်ရ့ဒိၣ်န့ၣ်လၢခဲခဲန့ၣ် တၢ်တုၤလၢ Gaza အပူၤန့ၣ် non stop လီၤ. အဝဲဒၣ်အံၣ်စရ့လးတပတုာ်ဘၣ်, နကလဲၤဆ့ဆီဖဲလဲၣ် နကတဲမနုၤလဲၣ် နကတဲတၢ်မနုၤလဲၣ်ကဲလဲၣ်ကဲလဲၣ်နာ်က့န့ၣ် တဲဝဲဒၣ်ဝံၤလံနီၤ ယကမၤဝဲဒၣ်လၢပှၤ Hamas တဖုအံၤန့ၣ် လၢအရှဲလီၤနီၤ တၢ်န့ၣ် အဝဲဒၣ် Biden ကလဲၤတဲဝဲဒၣ်တၢ်ဂ့ၢ်န့ၣ်ဘၣ်ဃးလီၤ သုးခိၣ်သုးနၢ်လၢအ in charge နီၤ အမၤတၢ်ဒုးလၢ Gaza ခဲကဲန့ၣ် သုဒုးတၢ်ကဲကဲလဲၣ် သုဒုးပသံတၢ်တခါ သုခးလီၤပသံတၢ်တခါဒီးသံ ကတဲပှၤထံဖိကီၢ်ဖိသဝီဖိမ့ၢ်ဧါ. အဃိန့ၣ် မ့ၢ်ပကဘၣ်ဒုးကဲကဲလဲၣ်မ့ၢ်ဧါ, ပကဘၣ်မၤကဲလဲၣ် ဒ်သိးလၢသုတဘၣ်ဝဲဒၣ်ပှၤထံဖိကီၢ်ဖိလဲၤတဂ့ၤ သံဒီဒူၣ်လံနီၤ. အဃိန့ၣ် လီၤဂာ်ဒ်သိးလၢပှၤသံ1000ဂၤဒီး နၤသ့ တမ့ၢ်တၢ်နီတမံၤ ပှၤသံ2000ဂၤဒီး လီၤဂာ်လၢတလီၤဆီဒီးဆၣ်ဖိကီၢ်ဖိသံ, ဆၣ်ဖိကီၢ်ဖိနာ်က့တုၤလၢအမ့ၢ်သံလၢကထိလီၤနသးကညီၤဘၣ်က့နီၤ, အအံၤပှၤကညီနီၤ, ပှၤကညီအဃိသတးန့ၣ်ဒီး အဝဲ 4100လံ, လီၤဂာ်လၢ အဝဲဒၣ်သံနါသ့နီၤ, လီၤဂာ်လၢ တမ့ၢ်တၢ်နီတမံၤ, အဝဲန့ၣ် တမ့ၢ်လၢၤဘၣ်နီၤ, အဝဲန့ၣ်တဘၣ်လၢၤဘၣ်. အဃိသတးဒီး ကဘၣ်မၤကဲကဲလဲၣ် ဒ်သိးဒုးဒ်သိးလၢသုတသံအါထီၣ်လၢထံဖိကီၢ်ဖိလဲၤတဂ့ၤ, ဒ်သိးပတဲတၢ်အိၣ်ယီၤသးနမၤဘၣ်ဝဲလဲၣ်, လၢန့ၣ်ဒူၣ်ဒီး အမ့ၢ်စံၣ်ဝဲဒီး အစံၣ်ဒီးအကျဲမ့ၢ်ပိၢ်, အစံၣ်ဒီးအကျဲမ့ၢ်ဖျိဒီး ပတဲတ့ၢ်မးလၢ အတၢ်သံတၢ်ပှၤကလီၤစှၤဒီး အကျဲတဖျိနီတပူၤလၢၤဘၣ်နီၤ, ဝ့ၤဝီၤအီၣ်ဂီၤဝဲဒၣ်ဖဲအ Gaza တဘ့ၣ်န့ၣ်အပူၤန့ၣ် 41 ကံလိအထီနီၤ, 13 ကံလိအလဲၢ်န့ၣ်န့ၣ် စံၣ်ဝ့ၤစံၣ်ဝီၤဖဲန့ၣ် တစ့းနီတပူၤလၢၤဘၣ်, ဒ်သိးပတဲန့ၣ် စ့းကတၢၢ်တဖုလီၤလၢပီၣ်လဲၣ်ပူၤလီၤ. အဝဲဒၣ်န့ၣ် အဃိန့ၣ်ဒီး ကဘၣ်မၤကဲလဲၣ်မ့ၢ်ဧါတခါနီၤ, အဃိန့ၣ် ကဘၣ်လဲၤတဲရ့ဒိၣ်မး ဒ်သိးပတဲန့ၣ် အမဲရကၤန့ၣ် မၤစၢၤအံၣ်စရ့လး ဘၣ်ဆၣ်န့ၣ် ကဘၣ်ဆၢထၢၣ်တၢ်လီၢ်လၢအဘၣ်စ့ၢ်ကီးမ့ၢ်ဧါ, အဃိန့ၣ်န့ၣ်ဒီး အဝဲန့ၣ်ဘၣ်ပာ်သူၣ်ပာ်သးတၢ် UN မ့ၢ်တူၢ်လိာ်တသ့လၢၤဘၣ်တၢ်တခါအံၤနီၤ, ပှၤသံတၢ်ဖဲန့ၣ်န့ၣ် innocent ဖိဒံဖိသၣ်မနုၤဒီး ပတဲမ့ၢ်နီၤ, အဃိသတးန့ၣ် တထံၣ်အဂၤတမံၤန့ၣ် Biden ကလဲၤလီၤန့ၣ် ကတဲဝဲ ဘၣ်မနုၤဃိလဲၣ် အဆှၢလီၤဝဲဒၣ်ပှၤလံ လီၤဂာ်ဒ်သိးလၢ Benjamin Netanyahu လၢအမ့ၢ်ဝဲဒၣ်အံၣ်စရ့လးကီၢ်ခိၣ်န့ၣ် တလီၤပှဲၤဘၣ်နီၤ, တလီၤပှဲၤဘၣ် ဘၣ်မနုၤဃိ နဒုၣ်ဒါမ့ၢ် အဝဲတဲဝံၤလံဒီး ယကမၤတုၤလၢအပျး, ယကမၤတဝီညါဒ်ယကမၤလၢအပျးလီၤနီၤ, ခံဝီသၢဝီတအိၣ်လၢၤဘၣ်, အမ့ၢ်ပျးပျးတၢ်တဝီအံၤလီၤ, တၢ်ဒုးန့ၣ် ကယံၤဝဲဒၣ်ထဲလဲၣ် ကကီဝဲဒၣ်ထဲလဲၣ်ထဲလဲၣ်န့ၣ် တဝီညါအံၤန့ၣ် Hamas န့ၣ်လၢအပျးလီၤနီၤ, တဲဝဲဒၣ်နဒုးဝဲဒၣ်တၢ်ဝံတၢ်နါတၢ်ယူၤတၢ်ပျဲၤန့ၣ် နဘၣ်ဒုးအီၤမ့ၢ်ဒူဒူလီၤ, နဒုးအီၤအဲလဲၤလဲၤ ပှဲၤသံပှၤသံန့ၣ် တသံနီတဘျီဘၣ်, အဝဲဒၣ်ပျးလီၤဒ်သိးပတဲန့ၣ်နီၤ, အဝဲဒၣ်အံၣ်စရ့လးကီၢ်ခိၣ်န့ၣ်, အဃိန့ၣ်ဒီး တဲဝဲဒၣ်တၢ်ဒုးဒုးကယံၤဒီး တဲဝဲဒၣ် အံၣ်စရ့လးကဘၣ်မၤနၢၤတၢ်, အံၣ်စရ့လးကဘၣ်အိၣ်ဒီးတၢ်မၤနၢၤ, တၢ်မၤမ့ၢ်ကနၢၤခဲမုၢ်ဆ့ၣ်ကနၢၤခဲမ့ၢ်ဒုးတသ့ၣ်ညါဘၣ် တဲဝဲဒၣ် ကတံာ်တာ်ဒ်နီၤ, ကတံာ်တာ်စံးတၢ်န့ၣ် ကဘၣ်ဝဲနုာ်လီၤဝဲဒၣ်လၢ Gaza ပူၤဒီး တၢ်ကျိၤဟီၣ်ခိၣ်လာ်တၢ်ပူၤသ့ၣ်တဖၣ်န့ၣ်ဝဲနီၤ, အဝဲန့ၣ်န့ၣ်ကီ အတဲဝဲဒၣ်ကီဒိၣ်မး အဃိန့ၣ် က take time ဒီးခဲခဲအံၤဒုးဒီး ဘၣ်ပျးလၢပှၤဖီၣ်န့ၢ်ဝဲဒၣ် foreigner ဒုးအိၣ်ကးဖဲ ပှၤပာ်ခူသူၣ်လၢတၢ်ပူၤတၢ်တံၤတရၢန့ၣ်လီၤ. အဃိန့ၣ် နကဘၣ် enter လၢ carefully မ့ၢ်နီၤ, carefully အဃိန့ၣ် ဘၣ် enter မ့ၢ်မူးမူးနီၢ်နီၢ်လၢကကနးနးနီၤ. အဃိသတးန့ၣ် အဝဲကီဝဲဒၣ်တၢ်ဝဲနုာ်လီၤဝဲဒၣ် ကီအဖီခိၣ်န့ၣ် ယတဲတဲယသ့ၣ်နီၣ်လၢဖါတံၢ်အိၣ်တဂၤ ဘၣ်ဒီးအကနၣ်အံၤတၢ်ကစီၣ် အတဲဝဲဒၣ်ကက့ဒီး မ့မ့ၢ်သးဝဲန့ၣ်မ့ၢ်နီၤ သးတမၤလၢာ်ဝဲဒၣ်အံၣ်စရ့လး သးမ့ၢ်ကဲအံၣ်စရ့လး သးတမၤလၢာ်ဝဲသးကျိချံဘၣ်နီၤ. စိာ်ထီၣ်ထံလၢပီၣ်လဲၣ်ပူၤန့ၣ် ပျၢ်လီၤလၢတၢ်ပူၤကျါန့ၣ် ယကနၣ်က့ၤဒၣ်ဒီး ဒ်သိးတၢ်န့ၣ် ပျဲလီၤဝဲထံထံကိၢ်စံၣ်လၢကၠီ စံၣ်မ့ၢ်တချုးဘၣ်သံတၢ်ပူၤန့ၣ်လီၤ. ဒီးမ့ၢ်တၢ်ပူၤဟီန့ၣ် နမၤညီတၢ်ဟီနီၤ နမၤဖးညီယါဒီးအစုကဝဲၤဒီးအိၣ်ပာ်ဖဲန့ၣ်ပူၤခဲလၢာ် တၢ်မၤလၢအဝဲဒ်သိးပတဲန့ၣ် ခဲကဲကွၢ်ကးလၢ ပှၤလၢပှၤဖီၣ်န့ၢ်အီၤတရၢန့ၣ် အိၣ်ဂၤဒီးဖဲတၢ်ပူၤက့န့ၣ် မ့ၢ်လဲၤမၤက့န့ၣ်ဒီး တညီဘၣ်န့ၣ် အနၢ်တပၢၢ်ဘၣ်ဒုးဘၣ်တၢ်နီတဘျီဘၣ် အိၣ်လၢပှၤအါဂၤကနၣ်ကနၣ်ဒီးဆိကမိၣ်ကျဲလၢအညီကတၢၢ်တဘိန့ၣ်နီၤ ပျဲလီၤကွၢ်ထံလၢတၢ်ပူၤန့ၣ် ပံၤထံၣ်အခိၣ်အခံန့ၣ်ဒီး ထံလုာ်ဘၢသးဖဲန့ၣ် ကဘၣ်သံဝံၤဒီးစုကဝဲၤမတၤ ကဘၣ်ထီၣ်ဖီဝဲဒုဒုမ့ၢ်ဧါ အဝဲန့ၣ်န့ၣ် တဲလၢကျဲလၢအညီကတၢၢ်နာ်က့ မ့ၢ်အဝဲသ့ၣ်အဒုး တၢ်တညီဘၣ် သ့ၣ်ညါတယာ်တဘၣ်ဘၣ်နီၤ ပတနၢ်ပၢၢ်ဘၣ် တဲတဲကဲန့ၣ်မး အဃိသတးန့ၣ်နီၤ အဝဲဒၣ် Benjamin Netanyahu လၢအမ့ၢ်အံၣ်စရ့လးကီၢ်ခိၣ်န့ၣ် ကနၣ်ဝဲဒၣ် အမဲရကၤကလုၢ် ကနၣ်ဝဲဒၣ် အဝဲဒၣ် Joe Biden ကလုၢ် Joe Biden support အီၤ အမဲရကၤ support အီၤလၢလၢပှဲၤပှဲၤ ဘၣ်ဆၣ်သနာ်က့န့ၣ် ဒီပုၢ်ဝဲၢ်မၤသးတခါလၢ တၢ်ကစီၣ်ပာ်ဖျါတခါလၢဒ်သိးပတဲန့ၣ်နီၤ အမဲရကၤကဘၣ်ဆၢထၢၣ်တၢ်လီၢ်လၢအဘၣ် ပနၢ်ဟူဘၣ်လၢ Euro ကီၢ်တနီၤနီၤနာ်က့န့ၣ် ဃုဝဲဒၣ်စ့သ့ၣ်တဖၣ်လၢ ကမၤစၢၤဝဲဒၣ် Palestine မၤစၢၤ Palestine စံးဒၣ်န့ၣ် တမ့ၢ်မၤစၢၤဝဲဒၣ် Hamas ဘၣ်နီၤ ကနၣ်မ့ၢ်ရှဲနီၤ ပှၤထံဖိကီၢ်ဖိ တဘၣ်မၤစၢၤဝဲ မၤစၢၤလံကါသ့ၣ်တဖၣ်န့ၣ် ကကဲန့ၣ် လဲၤရဲၣ်လီၤအသး တၢ်အိၣ်ဆူၣ်အိၣ်ချ့ဝဲၤကျိၤ တၢ်အီၣ်တၢ်အီဝဲၤကျိၤ တၢ်ကူတၢ်ကၤဝဲၤကျိၤဖဲ ပတဲဝဲဒၣ် Rafah ကီၢ်ဆၢဖဲန့ၣ်န့ၣ် Egypt န့ၣ် တဲဝဲဒၣ်လၢသးကအိးထီၣ်ကျဲတုၤခဲခဲန့ၣ် တအိးထီၣ်ဒံးဘၣ်. အဃိန့ၣ် လၢန့ၣ်န့ၣ် တဒူၣ်န့ၣ် ကွၢ်ကၠိဒၣ်လၢ Gaza အပူၤလၢတဒူၣ်န့ၣ် ပှၤမၤစၢၤတၢ်ဒူၣ်န့ၣ် ဟဲကွၢ်ကၠိဒၣ်ဖဲ Egypt အဝဲအကီၢ်အဂ့ၤခိၣ်ထီးယၢ်ပၢၢ် ကွၢ်ကၠိလိာ်သးလီၤ မၤစၢၤလိာ်သးတသ့ဘၣ်. မၤစၢၤလိာ်သးတသ့ဘၣ် ပှၤတအိးထီၣ်ဂ့ၤဘၣ် ဒီးလဲၤအိၣ်လဲၤဆဲးဃာ်သးဖဲန့ၣ် တဘျုးသီလံကါတရၢန့ၣ် ဒ်သိးပတဲန့ၣ် Egypt ဒီးတဲကအိးထီၣ်ကျဲဒီးတအိးထီၣ်နီတဘျီလၢၤ တဲဝဲလၢကအိးထီၣ်ဒီးနီၤ ပကတဲလိာ်သး Egypt တၢ်ဂ့ၢ်ကစဲးဖိ ဘၣ်မနုၤဃိလၢအဘၣ်မၤဝဲဒ်န့ၣ်လဲၣ်နီၤ န့ၣ်အထီၣ်တၢ်ဂ့ၢ်တၢ်ကျိၤတစဲး အဃိန့ၣ် ခဲကဲပကက့ၤတဲကဒါလၢ အဝဲဒၣ် Biden မ့ၢ်နီၤ အဃိန့ၣ် Biden အတၢ်လဲၤတဝီညါအံၤန့ၣ် ဒီပုၢ်ဝဲၢ် အဖၢမုၢ်လီၤဆိကမိၣ်သးခဲခဲအံၤနီၤ မၤသးစဲးလၢပတသ့ၣ်ညါဘၣ် တၢ်ဘၣ်ယိၣ်အိၣ်ဒိၣ်မးနီၤ ဘၣ်ယထဲပှၤကခးလီၤတံၢ်အခိၣ်လီၤ ဘၣ်မနုၤဃိလဲၣ်လၢ Lebanon အဖဲဖဲန့ၣ်အိၣ် လၢ ပှၤကွၢ်ကၠူၣ်အီၤနီၤ အဃိန့ၣ် ဒုၣ်ဒါအိၣ်ဝးဝးလီၤ အဝဲ danger ဒိၣ်မး ကမၤစဲးလၢသ့ၣ်ညါဘၣ် အဝဲကလဲၤတကလဲၤလီၤ ကလဲၤကျဲဖဲလဲၣ်ပာ်လၢဒွးတဘၣ်ဘၣ်နီၤ အဝဲန့ၣ် ပကအိၣ်ခိးကွၢ်မ့ၢ်မၤသးစဲးလဲၣ် မ့ၢ်ဟဲက့ၤဘၣ်ကီဂ့ၤဂ့ၤဝါယၤနီၤ အန့ၣ်တခါ အဃိဒီးကလဲၤကျဲဝဲဒၣ်နီၤ ဒီး ကယတဲတၢ်တုၤလံဖဲလဲၣ် ယတဲလဲၤတဲက့ၤလီၤ ယတနီၣ်ဘၣ်န့ၣ် ဂီၢ်ထံတကွံာ် အဝဲ တဲလဲၣ် ယနီၣ်ဘၣ်သးအံၤ အိၣ်ဒံးတခါန့ၣ် ဘၣ်ဒ်န့ၣ် တဲဝဲဒၣ် Biden န့ၣ် ခဲခဲန့ၣ် အဝဲ အမဲရကၤပဒိၣ်ပှၢ်သ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ် budget တခါဒီး စ့တခါလၢ ကမၤစၢၤစ့ၢ်ကီးဝဲဒၣ် Palestine န့ၣ်လီၤ. အဝဲတဘျီကမၤစၢၤလီၤ မၤစၢၤအံၣ်စရ့လးက့ မၤစၢၤ Palestine က့ ဘျီဒုး အဝဲန့ၣ်ဆိကမိၣ်ဝဲ အဝဲန့ၣ်န့ၣ် ဘၣ်ကွၢ်တခီပၤလၢအံၣ်စရ့လးန့ၣ် ကမၤလီၤအသးကဲလဲၣ် မ့ၢ်ဧါ အဝဲတၢ်ပာ်သူၣ်ပာ်သးလၢအမဲရကၤဖီခိၣ် ကအိၣ်ထီၣ်ဒီးကဲလဲၣ် ဘၣ်မနုၤဃိလၢအလီၢ်အိၣ်ဝဲဒၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ကြၢးဒိးန့ၢ်ဘၣ်တၢ်မၤစၢၤ Palestine နီၤ မ့ၢ် Palestine န့ၣ် ကဲဝဲဒၣ်လၢထီဒုၣ်ထီဒါအံၣ်စရ့လးမ့ၢ် ဒီးအါန့ၢ်န့ၣ်ဒီးအဝဲဒုးအိၣ်ထီၣ် ဒ်သိးပတဲပှၤ Hamas ဖုဖုလၢဒုးတၢ်ဒီးအံၣ်စရ့လးကဲန့ၣ် ကဲဒုၣ်ဒါစ့ၢ်ကီး အဃိဒီးပတဲတ့ၢ်မးလၢ Hamas ဒီးအမဲရကၤ sorry Hamas ဒီးအဝဲအံၣ်စရ့လးဒုၣ်ဒါ Palestine ဒီးအံၣ်စရ့လးဒုၣ်ဒါ အဃိဒီးခဲကဲန့ၣ် အဝဲဒၣ်အမဲရကၤပဒိၣ်န့ၣ် ကမၤဝဲဒၣ်စ့တလိၣ်လၢကလဲၤမၤစၢၤဝဲဒၣ်ထံဖိကီၢ်ဖိ Palestine ဖိမ့ၢ်နီၤ ပတဲတမ့ၢ်သုးဘၣ်နီၤ ကဒၣ်မ့ၢ်ထံအီၤသုဆိကမိၣ်တဘၣ် သုတဲလဲၤမၤစၢၤပှၤအၢတမ့ၢ်ဘၣ်နီၤ အခါန့ၣ်ဒ်န့ၣ် အဝဲ story different လီၤဆီတစဲးဖိမ့ၢ်နီၤ အဃိသတးန့ၣ်ဒီး အဝဲစ့တခါန့ၣ် ကလဲၤမၤစၢၤဝဲဒၣ် ကလဲၤ support ဝဲဒၣ် Palestine ထံဖိကီၢ်ဖိလၢဘၣ်ကွၢ်ဆၢၣ်မဲာ်ခဲခဲက့ ပတဲဒၣ်မၤစၢၤအံၣ်စရ့လးက့ မၤစၢၤ Palestine က့ အဃိန့ၣ် ဘၣ်ကွၢ်ဒီးဆူမဲာ်ညါထံၣ်ဒီး ခဲခဲဟီဒ်န့ၣ် လၢပနၢ်ဟူဟီန့ၣ် တုၤဝဲဒၣ်ဖဲန့ၣ်လီၤ. အဃိန့ၣ် မ့ၢ် take ဝဲဒၣ် action လံဟီဒ်န့ၣ် ပကကွၢ်က့ၤလၢအံၣ်စရ့လးပာ်ကတဲကဲလဲၣ် အတၢ်ပာ်သးလၢအမဲရကၤဖီခိၣ်ကမၤသးကဲလဲၣ် ဘၣ်ဆၣ်သနာ်က့ခဲန့ၣ် break တန့ၢ်ဘၣ် break န့ၢ်နီတစဲးဘၣ်နီၤ ဆၢကတီၢ်ဝဲအံၤလီၤ ခဲအံၤလီၤ အခါခဲအံၤလီၤ လၢယကဘၣ်ဖီၣ်ညါသံဝဲဒၣ် Hamas သ့ၣ်တဖၣ်န့ၣ် လၢတနံၤအံၤတဘျီအံၤလီၤ. အသီတဘျီတအိၣ်လၢၤဘၣ် အဝဲနမ့ၢ်ပျဲန့ၣ် ကကဲထီၣ်သးက့တပတုာ်လၢထီၣ်ဘျီလၢၤဘၣ် ဒီးဒ်သိးပတဲဝဲဒၣ် Gaza တဘ့ၣ်န့ၣ်န့ၣ် အံၣ်စရ့လးမၢဝဲဒၣ်ထံဖိကီၢ်ဖိစံၣ် ကဘၣ်လဲၤစံၣ်ဖဲလဲၣ်လဲၣ်န့ၣ် ကျဲတအိးထီၣ်ဘၣ်အသိး အိးထီၣ်ဝဲဒၣ်ဘၣ်လၢ Egypt အကီၢ်ဆၢလၢ Rafah crossing border န့ၣ် မ့ၢ်ဧါ ထံဖိကီၢ်ဖိစံၣ်လံ စံၣ်ဘၣ်ဖၢလီၤ စံၣ်သံ စံၣ်သံလၢကျဲလီၤဒီး ခးလီၤတၢ်ကိးမုၢ်နံၤလီၤ တၢ်ဆါဟံၣ်သ့ၣ်တဖၣ်န့ၣ် တတဲလၢအဂ့ၢ်လၢၤဘၣ်အဖီခိၣ်န့ၣ် မ့ၢ်ဝဲနုာ်လီၤဝဲဒၣ်လၢ Gaza ပူၤ enter လီၤလံနီၤ လၢကလဲၤမၤရှဲဝဲဒၣ်ဒုၣ်ဒါသ့ၣ်တဖၣ်လံဘျီန့ၣ်န့ၣ် မ့ၢ်ဝံၤကၠီလံ ပတဲတ့ၢ်မးလၢတၢ်ဒုးဝံၤလံ မၤရှဲဝံၤလံန့ၣ် Gaza ဘ့ၣ်န့ၣ် မတၤကလဲၤပၢလဲၣ် Gaza ဘ့ၣ်န့ၣ် အဝဲဒၣ် မတၤကလဲၤ control လဲၣ် No way အဝဲလၢ ပတဲအဒိနီၤ အံၣ်စရ့လးမၤနၢၤတၢ်ဒုးလံ ပတဲဆိခဲကဲမ့ၢ်နီၤ အံၣ်စရ့လးမၤနၢၤဝဲဒၣ်တၢ်ဒုးတဘျီညါအံၤလံ မၤရှဲဝဲဒၣ် Hamas ကၠီလံ ဒီးအဝဲဒၣ် တၢ်ဘှံးတၢ်ဘှီၣ်လံလၢ Gaza ဘ့ၣ်အပူၤန့ၣ် မတၤကလဲၤပၢလဲၣ်နီၤ အမဲရကၤမ့ၢ်ဂ့ၤ UN မ့ၢ်ဂ့ၤ တဟ့ၣ်ဂံၢ်ဟ့ၣ်ဘါဝဲဒၣ်လၢအံၣ်စရ့လးန့ၣ် ကဘၣ်လဲၤပၢဝဲဒၣ် Gaza ဘၣ် ဒ်သိးပတဲန့ၣ် Gaza န့ၣ် တၢ်ဟ့ၣ်လီၤဝဲဒၣ်လၢ Palestine အဂီၢ်လီၤ. ဒီးအံၣ်စရ့လးန့ၣ် ကလဲၤပၢဝဲဒၣ်အဂီၢ်နာ်က့န့ၣ် တမ့ၢ်လၢပှၤ Palestine ထံဖိကီၢ်ဖိကတူၢ်လိာ်ကပာ်ကဲအီၤက့ဘၣ် မ့ၢ်ဧါ တသ့ဘၣ် တၢ်ခါန့ၣ်တညီဘၣ် ဒီးအမဲရကၤမ့ၢ်ဂ့ၤ UN မ့ၢ်ဂ့ၤ ဒီးထံကီၢ်တဘျုးဘ့ၣ်တထံၣ်ဝဲဒၣ်လၢအကြၢးဘၣ်. ဘၣ်မနုၤအဃိလဲၣ် အစှၤကတၢၢ်န့ၣ်မ့ၢ် at least န့ၣ် အဝဲဒၣ် Palestine န့ၣ် ကဘၣ်အိၣ်စ့ၢ်ကီးဝဲဒၣ်ဒီး the state of Palestine မ့ၢ်နီၤ, တၢ်ပာ်လီၤဃာ်န့ၢ်အီၤ တၢ်နီၤဃာ်န့ၢ်အီၤ ဖဲ 1948 န့ၣ် အဃိသတးန့ၣ်ဒီး အိၣ်ဝဲဒၣ်ဒီး ခီဖျိသးလၢ Hamas လဲၤမၤခွံကိးဂၤသး အဝဲသ့ၣ်တူၢ်ဘၣ်တၢ်ခဲခဲအံၤနီၤ, အနီၢ်ကီၢ်န့ၣ် တဘျီတဘျီန့ၣ် အဝဲသ့ၣ်ကျဲၤလီၤသးန့ၣ် အိၣ်သကိးဝဲဒၣ်ကဲန့ၣ် ကယီကယီ မ့တမ့ၢ်လၢပှၤပူထီၣ်လီတၢ်တဖုဒီးတဖုအိၣ်ဘၣ်န့ၣ် အအိၣ်ဒၣ်ဝဲ Palestine ထံဖိကီၢ်ဖိဒီးပဒိၣ်ဒၣ်ဝဲန့ၣ် အတဲလီၤသးန့ၣ် ကနၣ်သ့ဝဲယၢ်ခီယၢ်ခီမ့ၢ်ဧါ, ခီဖျိသးလၢပှၤအိၣ်ဝဲဒၣ်တဒူၣ်ခံဒူၣ်လၢ ကရၢကရိထီၣ်သးဒီးတၢ်တခူထီၣ်န့ၢ်အခံလၢ Iran ဒီး ကဘၣ်မၤဝဲဒၣ်တၢ်ဒီးအံၣ်စရ့လးမ့ၢ်နီၤ, ယတဲခဲခဲန့ၣ် လၢတၢ်မၤသးအခဲအံၤမ့ၢ်နီၤ တမ့ၢ်လၢအဝဲဒၣ်ဒ်သိးလၢ အပူၤကွံာ်နံၣ်ထိခံထိလၢတၢ်ကွဲးသးဘၣ်တၢ်ကျါန့ၣ်ဟီဒီး ယတနၢ်ပၢၢ်ဘၣ်အဃိန့ၣ် ယတဲတသ့ဘၣ်, ယတဲဝဲဒၣ်လၢခဲခဲတၢ်မၤသးဒီးခဲခဲတၢ်ကဲထီၣ်အသးလၢ ကီၢ်သ့ၣ်တဖၣ်အံၤအတၢ်သဘံၣ်သဘုၣ်မ့ၢ်နီၤ, အဃိသတးန့ၣ်ဒီး လၢတၢ်ကဲကဲန့ၣ်အဃိန့ၣ်မ့ၢ်နီၤ Biden လဲၤလီၤတၢ်ဂ့ၢ်တခါန့ၣ် ပာ်စ့ၢ်ကီး က make sure ဝဲဒၣ် everything နာ်ဝဲဒၣ်လၢအံၣ်စရ့လးန့ၣ် ကမၤတၢ်ဒ်သိးလၢအသိၣ်အမှံၤ democracy ထံကီၢ်မၤတၢ်အသိး ကလဲၤဝဲဒၣ်ဒ်န့ၣ်အသိးန့ၣ်လီၤနီၤ. ဘၣ်မနုၤအဃိလဲၣ် အဝဲ at least န့ၣ် နဘၣ်ပာ်န့ၢ်စ့ၢ်ကီးဝဲဒၣ်ပှၤ Palestine အ state အံၤမ့ၢ်နီၤ ကဘၣ်အိၣ်စ့ၢ်ကီးဝဲဒၣ်န့ၣ်လီၤ. နမ့ၢ်တမၤဒ်န့ၣ်ဘၣ်န့ၣ်နီၤ အဝဲန့ၣ်တကြၢးဘၣ် Palestine န့ၣ် တတူၢ်လိာ်ဘၣ်ဖဲန့ၣ် လၢအဝဲဒၣ်ကဟဲသ့ဝဲဒၣ် Gaza ကဟဲပၢဝဲဒၣ်အီၤမ့ၢ်နီၤ. နကဲ Jew နကလဲၤပၢ Palestine ဒီးအဝဲန့ၣ် no way လီၤ ကဲသးသ့ဘၣ်နီၤ. တၢ်မ့ၢ်နပာ်န့ၢ်အီၤ န leave န့ၢ်အီၤတၢ်လီၢ်ဖဲန့ၣ်ဒီး အဝဲသ့ၣ်ကအိၣ်ဒၣ်ဝဲသ့ၣ်ကစၢ်ပၢဒၣ်ဝဲသး အန့ၣ်ခီဒ်န့ၣ် လဲၤတမျိုး ဒ်သိးလၢအိၣ်တ့ၢ်ဝဲအသိး မ့တမ့ၢ်လၢတၢ်မၤဆှၢဝဲဒၣ်လၢ Hamas ဘၣ်မ့ၢ်နီၤ အဝဲသ့ၣ်အိၣ်သကိးဝဲဒၣ်ဖဲန့ၣ်သ့ ဒီးမ့မ့ၢ်ကဲန့ၣ် ဘၣ်ဖုးသပှၢ်ကတၢၢ်န့ၣ်နီၤ Palestine ထံဖိကီၢ်ဖိလၢအဂၤ အိၣ်လၢထံကီၢ်အဂၤအိၣ်နီၤ အါရၤကီၢ်တနီၤ ဒီးအဘူးကတၢၢ် West Bank န့ၣ် ကဟူးထီၣ်လီၤဖဲန့ၣ် Islamic Jihad ဒ်သိးတဲန့ၣ်မ့ၢ်နီၤ ပကိးဝဲဒၣ် West Bank တဖုန့ၣ် အဝဲန့ၣ်ဟူးထီၣ်လီၤတံၢ်လံ တၢ်နပှၤကလုာ်မ့ၢ်ဧါ ခဲကဲဒ်တဟူးဒီးသးဘၣ် နာ်က့န့ၣ် အသးတမံဝဲဘၣ် အသးတမုာ်ဘၣ် ဒီးမၤဒၢၣ်လိာ်သးန့ၣ် အိၣ်ထီၣ်ဝဲဒၣ်လၢ West Bank အပူၤ ခီဖျိလၢထံၣ်ဘၣ်ဝဲဒၣ် Palestine ထံဖိကီၢ်ဖိတၢ်တူၢ်ဘၣ်ခဲလၢ Gaza အပူၤ အဃိန့ၣ် မ့ၢ်တုၤဝဲဒၣ်လၢပတီၢ်လံဘျီဒ်န့ၣ်နီၤ အဝဲန့ၣ်န့ၣ် Lebanon န့ၣ်ပၣ်လံနီၤ Lebanon န့ၣ်ပၣ်ဃဲးဃဲးလံ ဒီးအဝဲဒၣ် ကပၣ်ဃုာ်စ့ၢ်ကီးဝဲဒၣ် Islamic Jihad လၢအအိၣ်ဝဲဒၣ်လၢ ပှၤ Palestine ဖီၣ်တၢ်စုကဝဲၤတဖုအိၣ်ဝဲဒၣ်လၢ West Bank အပူၤန့ၣ် ကဟူးထီၣ်စ့ၢ်ကီးဝဲဒၣ် အဝဲန့ၣ်န့ၣ် ဘျီန့ၣ် နပြဲးဒ်တန့ၢ်လၢၤဘၣ်နီၤ အန့ၣ်ဘျီန့ၣ်န့ၣ် ရှုံးထီၣ်ကတၢၢ်ကတၢၢ်တသ့လၢၤနီတဘျီဘၣ်မ့ၢ်နီၤ အန့ၣ်တခါအဃိန့ၣ်န့ၣ် America have to make sure America support ဝဲဒၣ်အံၣ်စရ့လး မၤစၢၤဝဲဒၣ်အံၣ်စရ့လး ဘၣ်ဆၣ်န့ၣ် နဘၣ်ဆၢထၢၣ်တၢ်လီၢ်လၢအဘၣ်စ့ၢ်ကီး အမ့ၢ်တဘၣ်ဘၣ်န့ၣ် အဝဲ တၢ်ကမူၤတၢ်ကမၣ်သ့ၣ်လဲၤတုၤလၢအခိၣ်လၢာ်ကၠီလီၤ အဃိန့ၣ် ဘၣ်မၤမ့ၢ်မူၤနီၢ်တကဲခိၣ်နီၢ်တဂၤ ပှၤပာ်အုၣ်ပာ်ဘါန့ၣ် ဘၣ်ဆၢတၢ်လီၢ်လၢအဘၣ်အဃိန့ၣ် ကဘၣ်လဲၤလီၤဝဲဒၣ်လၢအနီၢ်ကစၢ်န့ၣ်လီၤ. တၢ်လီၢ်တမ့ၢ်လၢအစံးဘၣ် တၢ်ဒုးတၢ်ယၤအလီၢ် အဃိဒ်န့ၣ်နီၤ အဝဲကဘၣ်လဲၤဒီးကဘၣ်လဲၤလီၤ ကဘၣ် make sure ဝဲဒၣ်လၢ တၢ်ခဲလၢာ်န့ၣ် going to the မ့မ့ၢ်လၢ war တၢ်ဒုးန့ၣ် ကဘၣ်လဲၤဝဲ the right one မ့ၢ်နီၤ တၢ်ဒုးလၢအလဲၤလၢအဂ့ၢ်ဘၣ်ကျိၤ လဲၤလၢအကြၢးအဘၣ် အဃိန့ၣ် အဝဲဘၣ်လဲၤလီၤဝဲဒၣ်တုၤဒၣ်လဲာ်လၢအနီၢ်ကစၢ်န့ၣ်လီၤ. တုၤလၢအနီၢ်ကစၢ်မးလဲၤလီၤဒီးတဲဝဲမ့ၢ်တန့ၢ်လၢၤဘၣ်ဘျီဒ်န့ၣ် အန့ၣ်လီၤတသ့ၣ်ညါလၢၤဘၣ်နီၤ တယာ်တဘၣ်လၢၤဘၣ် အဝဲန့ၣ်န့ၣ် တၢ်မၤအသးအဃိသတးန့ၣ်ဒီး ပကကွၢ် မ့မ့ၢ်လၢ Benjamin Netanyahu ဒီး ယတဲဝံၤတဲက့ၤလီၤ အဝဲဒ် no လီၤ က attack လီၤ ကဒုးလီၤနီၤ အဝဲဒၣ်ကမၤလီၤ တဘျီအံၤလီၤ လၢအသီတဘျီဒိၣ်လီၤ တဘျီန့ၣ်ကမၤလၢပျဲန့ၣ်လီၤ. ဒီး ပကက့ၤတဲလိာ်သးလၢ Egypt တကဲးနီၤ ဘၣ်မနုၤဃိလၢ Egypt န့ၣ် ထံကီၢ် pressure တဘျုးဘ့ၣ်လံနီၤ ပှၤလဲၤတဲအီၤလံ တယံာ်ဘၣ်န့ၣ် Joe Biden မးကလဲၤထံၣ်အီၤဒံး အဃိသတးန့ၣ်ဒီး အဝဲ ခိၣ်နၢ်သ့ၣ်တဖၣ်န့ၣ်မ့ၢ်နီၤ အဝဲဘၣ်ဃးလၢတၢ်အိးထီၣ်န့ၢ်ဝဲပှၤထံဖိကီၢ်ဖိကျဲသ့ၣ်တဖၣ်န့ၣ်နီၤ အဝဲတဲဝဲလၢသးကမၤဘၣ်ဆၣ်န့ၣ် တမၤဘၣ်ဒံးဘၣ် ကနၣ်ထံတၢ်ကၠီၣ်ထံတၢ်မူနီၢ်လီၤနီၤ တၢ်ဝဲန့ၣ် ပှၤထံဖိကီၢ်ဖိခံကလီၢ် sorry ခံကကွဲၢ်ဘျဲၣ်လၢ Gaza အပူၤ နကမၢဟဲကံၣ်လၢနကီၢ်ပူၤ နကလဲၤပာ်ဖဲလဲၣ် နကဒုးအီၣ်မနုၤလဲၣ် မတၤကွၢ်ထွဲလဲၣ်မ့ၢ်ဧါ ဘျီဒ်န့ၣ် ကဘၣ်ဒီးပှဲၤနံၣ်လီၤမ့ၢ်ဧါ နကဟဲအိၣ်တလါ နကဟဲအိၣ်ခံလါလၢကီၢ်ပူၤ you never know တၢ်လၢဒုက္ခသည်မ့ၢ်ဝဲနုာ်ဘျီဒ်န့ၣ် နကွၢ်စ့ၢ်ဝဲပဝဲ ပစံၣ်ပှၤစံၣ်ပယီၤန့ၣ်မ့ၢ် ဟဲအိၣ်လၢဒုက္ခသည်ယူၤကီၢ်ပူၤန့ၣ်လီၤ 10 20 30 တဝံၤဒံးမ့ၢ်ဧါ အဃိဒ်န့ၣ် အဘၣ်ကၠီၣ်ထံဝဲမူနီၢ်ယဲနီၤ Egypt န့ၣ် နကဟဲဒီး ပှၤခံကကွဲၢ်ဘျဲၣ် နကဟဲဝဲန့ၣ်ကီၢ် နကဘၣ်အိၣ်တၢ်လီၢ်ဖဲလဲၣ် ဘၣ်ဒုဒီး နကအီၣ်မတၤလီၤ မတၤကွၢ်ထွဲနၤလီၤ နကအိၣ်ပှဲၤနံၣ်ပှဲၤလါလီၤ ဘၣ်မၤကၢ်လီၤ မ့ၢ်အၢၣ်ၡိးပ့ၤပပာ် အဃိဒ်န့ၣ် ကနၣ်ထံဝဲဒံးဒီးအဂၤတမံၤန့ၣ် Egypt တဲဝဲဒၣ်ကဲအံၤနီၤ ဘၣ်မနုၤဃိလဲၣ် တတူၢ်လိာ်ဘၣ်လဲၣ် တအိးထီၣ်ကျဲဘၣ်လဲၣ်နီၤ တဲဝဲဒၣ်ကဲအံၤနီၤ ပှၤခံကကွဲၢ်ဘျဲၣ်န့ၣ် အဝဲဒၣ်ခီပညီအံၣ်စရ့လးတၢ်ဟူးတၢ်ဂဲၤခဲခဲန့ၣ် လၢနီၢ်မၢဝဲဒၣ်ထံဖိကီၢ်ဖိစံၣ်လီၤဆူကလံၤထံး ဒီးတဲဝဲဒၣ်စံၣ်ကွံာ်နီၤ စံၣ်ကွံာ်ဒီးအဲၣ်ဒိးတဲဝဲဒၣ်ဟဲ pressure ဝဲဒၣ် ဆီၣ်ဖှိၣ်ဝဲဒၣ်ဖဲတၢ်ဂၢၤထံးဖဲ ဂ့ၤခိၣ်ထီၣ်လၢအဝဲဒၣ် Egypt န့ၣ်ဧါ အဃိသတးန့ၣ် မ့ၢ်ဝဲဒၣ်ဒ်သိးလၢပှၤ Palestine ဖိထံဖိကီၢ်ဖိသ့ၣ်တဖၣ်န့ၣ် ကဟးထီၣ်ကွံာ်ဝဲဒၣ်လၢ Gaza ဒီးကလဲၤအိၣ်ကွံာ်ဝဲဒၣ်တၢ်လၢအဂၤ တၢ်လီၢ်လၢအဂၤဒီး အံၣ်စရ့လးက control ဒီးကဟံးဝဲဒၣ် Gaza တဘ့ၣ်န့ၣ် လၢ ဒ်သိးပတဲန့ၣ် အံၣ်စရ့လးမ့ၢ်အိၣ်လံဖဲလီၤန့ၣ် Palestine နာ်က့န့ၣ် အဝဲတဟဲက့ၤလၢၤဘၣ် အမ့ၢ်ဟဲက့ၤလီၤန့ၣ် တဟဲက့ၤလၢအဂ့ၤလၢၤဘၣ် အဘျီန့ၣ် ဟဲက့ၤလၢအအၢလီၤ အဃိသတးန့ၣ် ဒ်သိးပတဲန့ၣ် Egypt န့ၣ် ကၠီၣ်ထံသးမူနီၢ်လီၤနီၤ အါတၢ်တခါအံၤတညီဘၣ် အဝဲဒၣ် Palestine အတၢ်ဝံတၢ်ယိး အံၣ်စရ့လးအတၢ်ဝံတၢ်ယိး ဟဲလီၤဘၣ်က့ၤလၢယခိၣ်သၣ်ဃံဒီး ယတမၤဘၣ်တၢ်တခါအံၤနီၤ ဒ်သိးပတဲန့ၣ် အဝဲ Rafah crossing point တခါအံၤမ့ၢ်နီၤ gate တခါန့ၣ် အဝဲန့ၣ် ကနၣ်ထံဝဲမူမူနီၢ်နီၢ်လီၤ. ဒီးပတဲမ့ၢ်နီၤ ဒ်သိးလၢတတူၢ်လိာ်ဘၣ်ဆၣ်န့ၣ် ဒီးအီၤန့ၢ်ကွၢ်ကျဲလၢပှၤကလဲၤ enter လီၤလၢပှၤကလဲၤမၤစၢၤဒၣ်န့ၣ် တအီထီၣ်စ့ၢ်ကီးဘၣ်. ဒီးခံမံၤတမံၤနီၤ ပှၤမၢအီထီၣ်စ့ၢ်ကီးဝဲဒၣ်ကျဲလၢ foreigner လၢတၢ်ဖီၣ် တဖီၣ်ဝဲလၢ foreigner လၢအိၣ်ကတးထီသ့ၣ်တဖၣ်န့ၣ်န့ၣ် ကဟဲက့ၤထီၣ်ဘၣ်ဒီး တအီထီၣ်စ့ၢ်ကီးဘၣ် အဝဲတမၤတၢ်နီတမံၤဘၣ်ခဲအံၤ. အဃိန့ၣ် အဝဲတညီလၢၤဘၣ် လၢတဒုန့ၣ် အိၣ်ဖှိၣ်ဝဲဒၣ်ဖဲန့ၣ် ပာ်တသ့ဝဲဒၣ်ဖဲ Gaza ဘ့ၣ်ပူၤန့ၣ် အကတၢၢ်န့ၣ်န့ၣ် ဘၣ်မနုၤအဃိလဲၣ် တၢ်အိၣ်တၢ်လီၢ်န့ၣ်စံးနီၣ်ပူၤလၢၤဘၣ် ဘၣ်မနုၤအဃိလဲၣ် အဝဲဒၣ်အံၣ်စရ့လးခးလီၤတၢ်န့ၣ် ဒ်သိးပတဲန့ၣ်နီၤ တဲဝဲဒၣ်လၢ မၢပှၤစံၣ်လီၤလၢမုၢ်နုာ် ဘၣ်မနုၤအဃိလဲၣ် အဝဲ video ပာ်ဖျါဝဲဒၣ် Egypt တဲဝဲဒၣ်မ့ၢ်နီၤ video ပာ်ဖျါဝဲဒၣ်လၢ အံၣ်စရ့လးမၢဝဲဒၣ်ပှၤ Palestine ထံဖိကီၢ်ဖိစံၣ်လီၤဝဲဒၣ်ဆူ ကလံၤထံး ဒီးတဝဲသးကခးတၢ်လၢကလံၤစိး ဒီးသးက enter ကလံၤစိး မ့ၢ်ဝဲသ့ၣ်ဒၣ်ကလံၤထံးနာ်က့ခးအံၤလီၤဝဲဒၣ် ခးဃီၤဒၣ်န့ၣ် ပၢတုၤလၢအဝဲဒၣ် Rafah အဝဲဒၣ် Egypt အကီၢ်ဆၢ border ဖဲန့ၣ်တဖုတခီၣ်မးအဃိန့ၣ်န့ၣ် မနုၤလဲၣ်မး တဝဲဒၣ်မနုၤလဲၣ်မ့ၢ်ဧါ. အဃိန့ၣ်န့ၣ်နီၤ အံၣ်စရ့လးဟံးဝဲဒၣ် အတၢ်ဟူးတၢ်ဂဲၤတခါအံၤ တၢ်ခွဲးတၢ်ယာ်အံၤလၢကနီၣ်စံၣ်ထီၣ်ဝဲဒၣ် ပှၤ Palestine ဖိဒီးအဝဲကဝဲနုာ်လီၤ enter ဒီးကပၢက့ၤဝဲဒၣ် Gaza ဒ်သိးလၢ ကမၤန့ၢ်တၢ်လီၢ်တၢ်ကျဲဒ်သိးလၢ ဆူမဲာ်ညါအဝဲအဒုၣ်အဒါတအိၣ်လၢၤဘၣ် အတၢ်ဂီၢ်န့ၣ် ရှဲပျီလံ အတၢ်ဘၣ်ယိၣ်တအိၣ်လၢၤဘၣ်ဘျီဒီး လၢန့ၣ်ဃီဒီး Egypt ဒီးကဘၣ်ဝံဝဲဒၣ် တၢ်ဝံတပူၤန့ၣ်န့ၣ်မ့ၢ်ဧါ. အဝဲန့ၣ်န့ၣ် ကၠီၣ်ထံအသးမူနီၢ်ဃိန့ၣ် တမၤဘၣ်နီၤ တဘျုးသီလံ ဒီပုၢ်ဝဲၢ်ဒ်သိးယတဲန့ၣ် ပှၤလဲၤအိၣ်သကိးပှၤတဲပှၤ pressure လဲၤလိာ် ခဲခဲအံၤဒီး ပကကွၢ်စၢၤဝဲ Joe Biden လဲၤ မ့ၢ်ဟဲက့ၤထီၣ်မ့ၢ်တၢ်လီၤဆီ ဆီတလဲဖးဒိၣ်ဖးတုၤအိၣ် မ့ၢ်ခဲခဲဒ် no way လီၤ. အဝဲအံၣ်စရ့လးကီၢ်ခိၣ်အံၤနီၤ no လီၤ ကမၤလၢပျးလီၤ ခးတခဲဘၣ်နီၤ လၢန့ၣ် Iran တဲကဲကဲန့ၣ်နီၤ ခဲခဲန့ၣ် ဝံသးစူၤဒ်နီၤ တၢ်ဝံသးစူၤဘ့ၣ်လၢာ်ဘျီဒ်န့ၣ် Iran န့ၣ် ကဝဲနုာ်လီၤ ကဝဲနုာ်စံးဒၣ်န့ၣ် အဝဲကဝဲနုာ်လီၤလၢအပှၤ ဒ်သိးပတဲန့ၣ် Hezbollah တဖုန့ၣ်လီၤ. တမ့ၢ်လၢကစၢ်ဘၣ် နာ်က့စုကဝဲၤအမ့ၢ် အဝဲတၢ်ခဲလၢာ်ခဲဆ့န့ၣ် ဟဲဝဲဒၣ် background လၢ support လၢ Iran န့ၣ်လီၤ. အန့ၣ်တဘျီန့ၣ် Iran တဲဝဲဒၣ် တလိၣ်ဟဲတဲလၢပကတဲသကိးတၢ်လၢတၢ်ဒုးတဘျီဝံၤ ပကဟဲတဲသကိးတၢ်လၢအဝဲ တၢ်ဒုးတခါအံၤ ကကတၢၢ်ပကဘၣ်မၤကဲကဲလဲၣ်မ့ၢ်ဧါ ဒ်သိးခဲကဲပှၤကျဲၤတၢ်ဘၣ်ဖုန့ၣ် တအိၣ်လၢၤဘၣ်နီၤ Iran တဲဝဲကဲန့ၣ်. အဃိန့ၣ်ဒီး ပကကွၢ်စၢၤဝဲမ့ၢ် မတဂၤကနၢၤလဲၣ်နီၤ မ့ၢ်တုၤလၢအပတီၢ်ထဲန့ၣ်ဘျီ ဘၣ်မနုၤအဃိလဲၣ် ခဲကဲ11သီလံနီၤ အဝဲမၤဒံးအသး non stop လီၤ. အံၣ်စရ့လးခးလီၤတၢ်လၢ Gaza န့ၣ် ဘူၣ်ဘှီဘူၣ်ဘှီလၢ ဒီယုၢ်ဒီပျဲလီၤနီၤ သံ နးမးအဃိသတးန့ၣ်နီၤ လၢန့ၣ်ဒူၣ်တဝဲဝံသးစူၤဒံး ဝံသးစူၤမ့ၢ်တကဲလၢၤဘၣ် မ့ၢ်တပတုာ်လၢၤဘၣ်နီတဘျီလၢၤဘၣ်ဒ်န့ၣ် အဝဲန့ၣ်ဘျီဒုး ကမၤဝဲဒၣ်အံၣ်စရ့လးဒ်သိးဟီၣ်ခိၣ်ဟူး ဒ်သိးပတဲန့ၣ် အံၣ်စရ့လးဒ်ကမၤဝဲလၢအပျဲး ကဖီဝဲဒၣ် Hamas န့ၣ်လၢအပျဲး အဃိန့ၣ်ဒီး ကမၤကဲလဲၣ်ဒ်သ့ၣ်ညါလၢၤဘၣ်နီၤ ခဲခဲဒ်တၢ်ကစီၣ်အပတီၢ်လဲၤဝဲဒၣ်တုၤဖဲန့ၣ် တၢ်လၢပကဘၣ်ကွၢ်ဟူၣ်ကွၢ်စူၣ်န့ၣ် ခဲခဲလၢ Joe Biden တၢ်လဲၤလီၤတခါန့ၣ် ဟဲက့ၤထီၣ်မ့ၢ်တၢ်ဆီတလဲကအိၣ်ဧါနီၤ ပှၤအါဂၤဒ်ကျဲၤလဲၤလူၤ ဘၣ်ကၠိဝဲဒၣ်လၢတၢ်ဒုးန့ၣ် ကလဲၤထီၣ်န့ၣ်န့ၣ်လီၤ. အဃိန့ၣ် လၢတဖုလၢတဖုမ့ၢ်ဝဲနုာ်လီၤဒ်န့ၣ် အဝဲဒၣ်ကလဲၤထီၣ်ထီၣ်မး ဒ်သိးပတဲန့ၣ်မ့ၢ်နီၤ အဝဲဒၣ်ပတဲနၢ်ပၢၢ်န့ၣ်လီၤပသး ပကွၢ်ကၠိဖျါလီၤနီၤ ပမ့ၢ်ကနၣ်သံတထံအံၤန့ၣ် ပမ့ၢ်ကွၢ်ဝဲဒၣ်မ့ၢ်တၢ်ဒုးမ့ၢ်တဝံၤဒီးမ့ၢ်ကတၢၢ်တဘၣ်န့ၣ် အဝဲလဲၤထီၣ်ဝဲဒၣ်န့ၣ် အလၢ်လၢ်အိၣ်န့ၣ် ပကွၢ်ကၠိဖျါလီၤမ့ၢ်နီၤ. န့ၣ်တခါဒီး Germany ကီၢ်ခိၣ်န့ၣ်လဲၤလီၤဆူ Jordan နီၤ ဒ်သိးပတဲန့ၣ် ခိၣ်နၢ်ကီၢ် ထံကီၢ်ခိၣ်နၢ်တဘျုးဘ့ၣ် လဲၤလီၤ pressure ဝဲဒၣ်ထံကီၢ်အိၣ်ဘူးသ့ၣ်တဖၣ်န့ၣ် ဘၣ်မၤကဲလဲၣ်တဲသကိးနီၤ တၢ်ဒုးတခါကဝံၤ အစှၤသနာ်က့လၢန့ၣ် ခံဖုတၢ်ဟူးတၢ်နီတမံၤဘၣ်နီၤ ခါတခါလီၤဝဲန့ၣ် တခါနီၤ ယဆိကမိၣ်သးယတဲပသံတၢ်ခါ ဘူးအိၣ်တနၣ်ရံၣ်အမ့ၢ်တၢ်ဂ့ၤ ပှၤလၢကနၣ်ဝဲတဘျဲဂၤကျဲ ယဆိကမိၣ်သးတဟါညါ သုကနၣ်ကဘျဲညါက့လီၤအသးနီၤ အဝဲဒၣ်ကနၣ်ဘျီတမံၤမုာ်မုာ်လီၤ ပတဲနီၢ်သးခဲမုၢ်ဆ့ၣ်ကအု ပကတဲတၢ်ပိာ်ထွဲကဒီးနီၤ ဘၣ်ဃးလၢ လဲၤတုၤလံဖဲလဲၣ်မၤကဲလဲၣ်ဘၣ်ဒီး ဟဲက့ၤဘၣ်ကွၢ် ဟဲက့ၤဘၣ်ကွၢ် လၢလၢအံၣ်စရ့လးတခါန့ၣ်န့ၣ် danger ဒိၣ်မးနီၤ စံၣ်ဒီးတကဲယဲၢ်ဘၣ်နာ်က့ဒီး တၢ်ခါန့ၣ် ဖးလီၤစ့ၢ်ဝံၤစါညါ ယၤယအိၣ်ခိးကွၢ်ယဲနီၤ အဝဲန့ၣ်တၢ်မၤအသးနီၤ ပကတဲန့ၣ်လီၤသးလၢခဲမုၢ်ဆ့ၣ်ဒီးအသီတဘျီဒီး ယကွၢ်ဝဲဒၣ် comment if you go Thailand next month, don't forget Turkey, Russia and Ukraine. ဒီးတနၤပှၤသံကွၢ်ယၤဒီး Russia Ukraine တၢ်ကစီၣ်ခါန့ၣ်န့ၣ် အဝဲ ဒ်သိးယတဲလီၤဒီးဝဲနီၤ အဝဲဒုးလီၤသးလီၤ ပှၤခံဒူၣ်န့ၣ် ပှၤခံဖုန့ၣ် ဒုးဆူၣ်မးနီၤ တမ့ၢ်ဒုးကယီဘၣ် ဒုးဆူၣ်မးမးဒီး ပတဲန့ၣ် တၢ်ဒုးလၢတနၢၤတဆူၣ်နီတဘျီ ဒီယုၢ်ဒီပျဲၤန့ၣ်လီၤ တတဲက့ၤတကဲကဲလဲၣ်ဒၣ် အလီၤဆီတအိၣ်အိၣ် အဝဲအိၣ်တၢ်တခါလီၢ်လီၢ်ဃီန့ၣ် သုဘၣ်သ့ၣ်ညါလၢပှၤခံဖုန့ၣ် ဒုးဒ်လီၤနီၤ တုၤလၢအတၢ်ဒုးမ့ၢ်ဝံၤလီၤန့ၣ် အဝဲတၢ်လီၤဆီလံမ့ၢ်အဃိ ယကဟဲတဲပၠးသုလီၤ မ့ၢ်အတၢ်ဝံၤဂီၢ်ကၢ်လီၤမနုၤဘၣ် ပကဟဲတဲလိာ်သး ခဲခဲန့ၣ် အဒုးကဲန့ၣ်လီၤနီၤ အဃိန့ၣ် အလီၤဆီတအိၣ်ဘၣ် You talk too much, I like သ့ၣ်ညါလၢၤဘၣ်နီၤ I try my best လီၤနီၤ ဒ်သိးလၢယ share ဝဲဒၣ် information ဒ်သိးလၢ ပှၤလၢဒိကနၣ်ဖိသ့ၣ်တဖၣ်ကမၤန့ၢ်ဝဲဒၣ်မ့ၢ်နီၤ ကမၤန့ၢ်တဖှံတဝးဒံးကဒါမ့ၢ်နီၤ အဝဲန့ၣ်န့ၣ် ပတဲန့ၣ်လိာ်သးန့ၣ်လီၤ နဒိးနဲၣ် USA မတူဘူးလား ဘယ်သူကြီးလဲ NATO အီ NATO နဲ့ US မတူဘူးနော် NATO က ဟို ဘယ်လဲ North Atlantic Treaty Organization NATO က ဟို EU ဘက်မှာမနော် US ကတော့ US ပဲနော် တၢ်မ့ၢ် US က NATO member ဖဲမ့ၢ်နီၤ, Lebanon very small, Lebanon very small ဘၣ်ဆၣ်န့ၣ် ဒုၣ်ဒါဖဲန့ၣ် ဒုၣ်ဒါန့ၣ် ခူၣ်လီၤအသး သူၣ်လီၤအသး စဲၤလီၤအဂံၢ်ဒ်သိးလၢက attack ဝဲဒၣ်အံၣ်စရ့လးန့ၣ် အနံၣ်ဖးယံာ် တၢ်စုတၢ်ကဝဲၤန့ၣ် သုးသ့ၣ်တဖၣ်အိၣ်လၢပှဲၤန့ၣ်လီၤ. တဲဒ်အံၤဒ်မုၢ်လီၤ ပက